Hello ကိးဂၤဒဲး, တနံၤညါအံၤန့ၣ် လါ February ထီၣ်အသီ 22, 2021 မ့ၢ်ဝဲဒၣ် Saturday မုၢ်ဘူၣ်, ဒီးခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤ, ဒီးယၤမုၢ်မုၢ်ပာ်ဖျါထီၣ်န့ၢ်သုတၢ်ကစီၣ်န့ၣ်လီၤ. ဒီးတၢ်ကစီၣ်ခဲအံၤန့ၣ် ပကတဲဘၣ်ဃးဝဲဒၣ်နီၤ တၢ်ကစီၣ်လၢကီၢ်အမဲရကၤပူၤသ့ၣ်တဖၣ်နီၤ, ဒီးအဆိကတၢၢ်တခါန့ၣ်နီၤ တၢ်ကစီၣ်ပာ်ဖျါထီၣ်ဝဲဒၣ်လၢနီၤ လၢ Louisiana နီၤ, Louisiana ကျိအဆဲးတဖျၢၣ်န့ၣ်နီၤ ပှၤခးသံလိာ်သးကဲထီၣ်နီၤ, ဒီးပှၤသံဝဲဒၣ်သၢဂၤ ဒီးဘၣ်ဒိဝဲဒၣ်ခံဂၤမ့ၢ်နီၤ. ဒီးတၢ်ကစီၣ်ဖဲအံၤန့ၣ်နီၤ တဲဝဲဒၣ်လၢနီၤ ပှၤသံဝဲဒၣ်သၢဂၤ ဒီးအဂၤခံဂၤန့ၣ်နီၤ ဘၣ်ဒိဝဲဒၣ်လၢတၢ်ခးလိာ်သးကဲထီၣ်ဝဲဒၣ်လၢနီၤ ကျိအဆဲးတဖျၢၣ်လၢအိၣ်ဝဲဒၣ်လၢနီၤ Louisiana န့ၣ်လီၤ. ဒီး တၢ်ခးသံလိာ်သးဝဲအံၤန့ၣ်နီၤ ကဲထီၣ်ဝဲဒၣ်လၢနီၤ တၢ်ဆၢကတီၢ်န့ၣ် ကမ့ၢ်ဝဲဒၣ် Saturday ဟါလီၤခီ 3 နၣ်ရံၣ်ဖဲန့ၣ်နီၤ, လၢကဲထီၣ်ဝဲဒၣ်လၢ Jefferson Gun Outlet မ့ၢ်နီၤ, လၢအအိၣ်ဝဲဒၣ်လၢ Metairie အိၣ်ဝဲဒၣ်လၢ New Orleans metropolitan area ဖဲန့ၣ်နီၤ. ဒီးတဲဒၣ်ပှၤလၢအဝဲန့ၣ် အခးတၢ်နီၤ ခးတၢ်အကျါတဂၤစ့ၢ်ကီးသံ, ဒီးအဝဲန့ၣ် ပှၤဘၣ်ဒိဝဲဒၣ် ပှၤဘၣ်ဒိသံဝဲဒၣ်ခံဂၤနီၤ လၢဆဲးပူၤဖဲန့ၣ်နီၤ. ဒီးအဝဲန့ၣ် Jefferson Parish အဝဲန့ၣ် ပၢၤကီၢ်ဒၣ်ဝဲနီၤ ပာ်ဖျါထီၣ်ဝဲဒၣ်နီၤ. ဒီးအတဲဝဲဒၣ်လၢနီၤ ပှၤခးကျိန့ၣ်အိၣ်ဝဲဒၣ်တဘျုးဂၤမ့ၢ်နီၤ multiple people မ့ၢ်နီၤ ခးဝဲဒၣ်ကျိ ဒီးအဝဲန့ၣ်ကဲထီၣ်ဝဲဒၣ်လၢနီၤ ပှၤဘၣ်ဒိဘၣ်ထံးဒီးသံဝဲဒၣ်နီၤ. ဒီးပှၤအဂၤခံဂၤလၢအဘၣ်ဝဲဒၣ်ကျိန့ၣ်နီၤ တဲဒၣ်တၢ်လဲၤဆှၢအီၤလၢတၢ်ဆါဟံၣ်မ့ၢ်နီၤ. ဒီးအတၢ်အိၣ်သးခဲအံၤဒ်န့ၣ်ဒီး တၢ်ဂ့ၢ်ကီတအိၣ်ဘၣ်မ့ၢ်နီၤ. ဘၣ်ဆၣ်ဒီးနီၤ တၢ်ကဲထီၣ်သးလၢ တၢ်ခးလိာ်သးလၢကျိဝဲအံၤန့ၣ်နီၤ လၢတၢ်ဂ့ၢ်မနုၤဃိလဲၣ်အီၤဒ်န့ၣ်နီၤ ပၢၤကီၢ်သ့ၣ်အဝဲသ့ၣ်ဃုသ့ၣ်ညါဘၣ်ဖၢလီၤနီၤ. ဒီးတဲဝဲဒၣ်နီၤ အဝဲန့ၣ် တၢ်ဂီၤလၢအဝဲသ့ၣ်ပာ်ဖျါထီၣ်ဝဲဒၣ်လၢတၢ်ကစီၣ်န့ၣ်နီၤ လၢကျိဆဲးဝဲန့ၣ်နီၤ ကျိဆဲးဝဲန့ၣ် တြဲၤသ့ၣ်အလိၤန့ၣ် အိၣ်ဝဲဒၣ်ဒီး ကျိချံလဲၤဖျိးဝဲဒၣ်အလီၢ်သ့ၣ်မ့ၢ်နီၤ, ဒီးလၢတၢ်ချၢသိလ့ၣ်စ့ၢ်ကီးမ့ၢ်နီၤ, အဝဲန့ၣ်နီၤ ကဲထီၣ်ဒၣ်လၢ Louisiana နီၤ. ဒီးပကလဲၤဒၣ်တၢ်ကစီၣ်ဆူညါတခါနီၤ, တနံၤညါအံၤန့ၣ်နီၤ ကီၢ်ခိၣ် Joe Biden ဒီးဝဲဘိးဘၣ်ရၤလီၤဝဲဒၣ် emergency မ့ၢ်နီၤ, declare ဝဲဒၣ် emergency လၢနီၤ ဂ့ၢ်ဂီၢ်အူလၢ Texas State နီၤ, ကီၢ်စဲၣ် Texas အဂီၢ်နီၤ, ဒီးအဝဲသ့ၣ်အိးထီၣ်ဝဲဒၣ်တၢ်မၤစၢၤလၢအဝဲန့ၣ် Texas အဂီၢ်မ့ၢ်နီၤ, ပဒိၣ်တၢ်မၤစၢၤနီၤ, ဒီးလၢ San Antonio ဒၣ်ဝဲနီၤ, လၢတၢ်ဟ့ၣ်လီၤဝဲဒၣ်ထံအလီၢ်န့ၣ်နီၤ, တဲဒၣ်တၢ်ဟ့ၣ်လီၤဝဲဒၣ်ထံ ထံဒၢကိသ့ၣ်တဖၣ်နီၤ, လၢပှၤလၢအလိၣ်ဘၣ်ဝဲဒၣ်ထံသ့ၣ်တဖၣ်နီၤ, လၢအကယၤဒီးလၢအကထိသ့ၣ်တဖၣ်နီၤ, ဒ်န့ၣ်အသိးနီၤ, အဝဲန့ၣ် လၢ Texas န့ၣ်နီၤ, ပှၤလၢအတဒိးန့ၢ်ဘၣ်ဒံးဒၣ်ထံန့ၣ်နီၤ, အိၣ်ဝဲဒၣ်အါမးဒ်နီၤ, ဘၣ်မနုၤဃိလဲၣ်နီၤ, အထံခိၣ်သ့ၣ်ဒၣ်ဝဲဟးဂီၤမ့ၢ်ဂ့ၤနီၤ, တၢ်မၤကဆှီထံလီၢ်ဒၣ်ဝဲဟးဂီၤမ့ၢ်ဂ့ၤ, အဃိသတးန့ၣ်နီၤ, ပှၤအိၣ်ဒံးဝဲဒၣ်လၢအဝဲန့ၣ် အကထိသ့ၣ်တဖၣ်လၢအိၣ်ဝဲဒၣ်လၢတၢ်ဟ့ၣ်ပလီၢ်လၢအဝဲသ့ၣ်ဘၣ်ချီအီဝဲဒၣ်ထံဒ်န့ၣ်မ့ၢ်နီၤ, အဃိသတးန့ၣ် ခဲအံၤန့ၣ်နီၤ, တဲဒၣ်ထံန့ၣ်နီၤ, တၢ်အရ့ဒိၣ်ဝဲဒၣ်လၢအဝဲသ့ၣ်သူဝဲဒၣ်လၢတၢ်ဖီအီၣ်မ့ၢ်ဂ့ၤ, ဒီးလၢအဝဲန့ၣ် တၢ်သူဝဲဒၣ်လၢတၢ်ဟးလီၢ်အဂီၢ်မ့ၢ်ဂ့ၤလီၤမ့ၢ်နီၤ. ဒီးပကလဲၤဒၣ်တၢ်ကစီၣ်ဆူညါတခါနီၤ, လၢအဝဲန့ၣ်ကီၢ်အမဲရကၤပူၤစ့ၢ်ကီးလီၤနီၤ, ကဘီယူၤတဘ့ၣ်နီၤ, လၢအမ့ၢ်ဝဲဒၣ် United Airlines ကဘီယူၤ Boeing ကဘီယူၤနီၣ်ဂံၢ် 77 နီၤ, တဲဝဲဒၣ်လၢ 777 မ့ၢ်နီၤ, ယူၤထီၣ်ဝဲဒၣ်နီၤ, လၢ Denver ကဘီယူၤသန့မ့ၢ်နီၤ, ဒီးတၢ်ကဲထီၣ်ဝဲဒၣ်လၢနီၤ, အဝဲအက့ဒၣ်ဝဲလီၤတဲာ်မ့ၢ်နီၤ, အဃိသတးန့ၣ် ကဘီယူၤက့ဒၣ်ဝဲလီၤတဲာ်လၢပှၤဟံၣ်ခီၣ်ထံးနီၤ, အဝဲန့ၣ်ထံၣ်နီၤ, ဒီး အဝဲန့ၣ်ပျးဝဲဒၣ်နီၤ, အက့တခါန့ၣ်မ့ၢ်နီၤ, လီၤတဲာ်ဒီးလီၤပျံၤဒိၣ်မးမ့ၢ်နီၤ, ဒီးအကဲထီၣ်သးဒ်လဲၣ်နီၤ, တဲဝဲဒၣ် တၢ်ကစီၣ်ဖဲအံၤပာ်ဖျါထီၣ်ဝဲဒၣ်နီၤ, debris မ့ၢ်နီၤ, debris စံးတၢ်န့ၣ် တၢ်က့အခီမ့ၢ်နီၤ, လၢ commercial jet နီၤ, commercial jet န့ၣ် ကဘီယူၤလၢအစိာ်ဆှၢဝဲဒၣ် ပှၤလဲၤတၢ်က့ၤတၢ်ဖိမ့ၢ်နီၤ, ဒီးအဝဲန့ၣ်အက့န့ၣ်မ့ၢ်နီၤ, လီၤတဲာ်ဝဲဒၣ်လၢ Broomfield လၢတနံၤညါအံၤမ့ၢ်နီၤ, လၢ တဲဝဲဒၣ်ကဘီယူၤတဘ့ၣ်န့ၣ်နီၤ, လီၤဂာ်ဝဲဒၣ်လၢအယူၤထီၣ်ဝဲဒၣ်နီၤ, တုၤလၢတၢ်ဖးဖီတဝာ်ဒ်န့ၣ်နီၤ, လီၤဂာ်ဝဲဒၣ်လၢအစဲးဟးဂီၤမ့ၢ်နီၤ, ဒီးဟဲက့ၤယူၤလီၤကဒါက့ၤဝဲဒၣ်လၢ Denver International Airport မ့ၢ်နီၤ, DIA နီၤ, လၢ emergency landing မ့ၢ်နီၤ, ဂ့ၢ်ဂီၢ်အူမ့ၢ်နီၤ, ဒီးကဘီယူၤန့ၣ်နီၤ, မ့ၢ်ဒၣ် Boeing 777-200 မ့ၢ်နီၤ, ဒီးအမ့ၢ်ဒၣ်ကဘီယူၤလၢအဝဲန့ၣ် အ body ဖးလဲၢ်လၢပှၤလဲၤတၢ်က့ၤတၢ်ဖိဒၢးဝဲဒၣ်, ဒီးကဘီယူၤတဘ့ၣ်န့ၣ်နီၤ, ယူၤထီၣ်ဝဲဒၣ်လၢ Denver, Colorado ဒီးကလဲၤယူၤဝဲဒၣ်လၢ Honolulu ကီၢ်လၢအဝဲဒၣ်လၢ Hawaii ဖဲန့ၣ်နီၤ, ဒီးယူၤထီၣ်ဝဲဒၣ်န့ၣ်နီၤ, တဲဝဲဒၣ်လၢ အဝဲန့ၣ် အက့န့ၣ်မ့ၢ်နီၤ, လီၤတဲာ်မ့ၢ်နီၤ, လၢဟီၣ်ခိၣ်လိၤနီၤ, သီၣ်ညါဖးဒိၣ်မ့ၢ်နီၤ, ပှၤဟံၣ်ကစၢ်တဂၤန့ၣ်တဲဝဲဒၣ်မ့ၢ်နီၤ, အဃိသတးန့ၣ်နီၤ, ပှၤဘၣ်ဒိဘၣ်ထံးအီၤဒ်န့ၣ် တအိၣ်နီတဂၤဘၣ်နီၤ, လၢတၢ်လီၤတဲာ်ဝဲန့ၣ်နီၤ, ဒီးဟံၣ်ကစၢ်တဂၤန့ၣ်တဲဒၣ်မ့ၢ်နီၤ, တၢ်လီၤတဲာ်သီၣ်ညါဖးဒိၣ်လၢအဝဲသ့ၣ်အိၣ်ဝဲဒၣ်လၢဟံၣ်ပူၤဒီးကွၢ်တၢ်ဂီၤမူဆၢကတီၢ်ဒီး ဆိကမိၣ်ဝဲဒၣ်မတၤဒ်လဲၣ်ဒီးလဲၤကွၢ်စူၣ်ဝဲနီၤ. ဒီးထံၣ်ဒၣ်တၢ်က့ကဂီၤဖးဒိၣ်တခါအံၤဒီး အခီၣ်ထံးန့ၣ် ဆိကမိၣ်ဝဲဒၣ်လၢအကဲဒၣ် trampoline မ့ၢ်နီၤ. Trampoline န့ၣ် နထံၣ်ဘိမ့ၢ်ဧါ တၢ်ကဂီၤဖးဒိၣ်လၢပှၤဖိသၣ်စံးဖုဝဲဒၣ်လၢအကိးဝဲခါနီၤ. ဆိကမိၣ်ဝဲဒၣ်လၢပှၤလၢအဟံၣ်ခီၣ်ထံးနီၤ အ trampoline ဟဲယူၤဃီလၢအဝဲသ့ၣ်အဟံၣ်အီၤနီၤ. ဘၣ်ဆၣ်ဒီးအကွၢ်ထံးန့ၣ် အသ့ၣ်ညါတဘျီဃီလၢအကဲဒၣ်ကဘီယူၤအက့မ့ၢ်နီၤ. ဒီးပှၤလၢအအိၣ်လၢကဘီယူၤပူၤအီၤဒ်န့ၣ်နီၤ အိၣ်ဝဲဒၣ်နီၤ passenger နီၤ ပှၤလဲၤတၢ်ဖိန့ၣ် 240 ဂၤညါနီၤ အဂၤ 240 နီၤ ပာ်ဃုာ်ဝဲဒၣ်ဒီး crew member သ့ၣ်တဖၣ်နီၤ ပှၤမၤလၢကဘီယူၤပူၤနီၤ. ဒီးအယူၤထီၣ်ဝဲန့ၣ်နီၤ ကၠီၤကၠိဒီးအဝဲန့ၣ်ဟီၣ်ခိၣ်လိၤန့ၣ်နီၤ 25 မံၤလၢ်မ့ၢ်နီၤ ယူၤထီၣ်ဝဲဒၣ်လၢ northwest နီၤ လၢအဝဲန့ၣ် မုၢ်ထီၣ်ကလံၤ မုၢ်နုာ်အဝဲန့ၣ်ကလံၤစိးတပၤမ့ၢ်နီၤ လၢအဝဲန့ၣ် Denver Airport ဖဲန့ၣ်နီၤ. ဒီးပှၤလၢကဘီယူၤပူၤနီၤ အဝဲန့ၣ် passenger လၢအမံၤမ့ၢ်ဒၣ် David DeLucia နီၤ လၢအအိၣ်ဝဲဒၣ်လၢ Fort Lauderdale နီၤ လၢ Florida နီၤ အတဲပျးဝဲဒၣ်အဝဲန့ၣ် Denver တၢ်ကစီၣ်တနံၤညါအံၤနီၤ တဲဒၣ်လၢ I can honestly say I thought we were going to die at one point နီၤ တဲဒၣ်မ့ၢ်နီၤ တၢ်ဆိကမိၣ်ဝဲဒၣ်လၢန့ၣ် တဘျီညါအံၤဒုးကသံလီၤမ့ၢ်နီၤ because we started dropping altitude right after the explosion မ့ၢ်နီၤ. တဲဒၣ်လၢတၢ်ပိာ်ဖးထီၣ်မ့ၢ်နီၤ အဝဲန့ၣ် အကဲဒၣ်စဲးတခါန့ၣ် ပိာ်ဖးဒီးတၢ်က့တခါန့ၣ် ယူၤကွံာ်ယၤန့ၣ်မ့ၢ်နီၤ. တဘျီဃီန့ၣ်မ့ၢ်နီၤ တၢ်သီၣ်ဖးဒိၣ်ယၤန့ၣ်ဘျီဃီမ့ၢ်နီၤ ကဘီယူၤန့ၣ်က့ၤယူၤလီၤညါနီၤ ယူၤပတဲတၢ်လဲၣ် ယူၤလီၤဆိညါနီၤ ဖးဒိၣ်မ့ၢ်နီၤ. အဃိသတးန့ၣ်မ့ၢ်နီၤ တဲဒၣ်လၢ တၢ်ဖီၣ်ဃာ်ဒၣ် တၢ်မၤစုမ့ၢ်နီၤ ဃံးဃံးဒီးတၢ်တဲတဘျီညါအံၤဒုးဝံၤလံနီၤ တဘျီညါအံၤဒုးဝံၤလံကသံလီၤနီၤ. ဒီးအဝဲန့ၣ်တစိၢ်ဖိန့ၣ်နီၤ တဲဝဲဒၣ် air traffic controller မ့ၢ်နီၤ နၢ်ဟူဝဲဒၣ်လၢနီၤ အဝဲန့ၣ် လၢအဝဲန့ၣ် တဲလၢ radio နၢ်ဟူဝဲဒၣ်လၢနီၤ တဲဒၣ် 328 နီၤ heavy နီၤ we have experienced engine failure နီၤ တဲဒၣ်လၢ heavy စံးတၢ်န့ၣ် ကဘီယူၤဖးဒိၣ်မ့ၢ်နီၤ တဲဒၣ်အဝဲသ့ၣ်ဝဲကွၢ်ဆၢၣ်မဲာ်ဝဲဒၣ်လၢနီၤ engine နီၤ စဲးဟးဂီၤနီၤ need to turn နီၤ ကဘၣ်ဃးကဒါက့ၤ mayday mayday နီၤ ဒီး mayday န့ၣ် ကိးဝဲဒၣ်လၢနီၤ ဂ့ၢ်ဂီၢ်အူတၢ် ပတဲတၢ်လၢ emergency မ့ၢ်နီၤ အဝဲန့ၣ် pilot တဲဒၣ်ဒ်န့ၣ်နီၤ ဒီးအဝဲန့ၣ် ပှၤကတိၤဆၢဒၣ်လၢ air controller နီၤ တဲဒၣ် yes 328 heavy နီၤ say again နီၤ တဲကဒီးသီတဘျီနီၤ read all that again နီၤ တဲကဒီးသီတဘျီမ့ၢ်နီၤ မ့ၢ် repeat ကဒါက့ၤဒၣ်မ့ၢ်နီၤ ဒီးအဝဲန့ၣ် ကဘီယူၤဝဲန့ၣ်နီၤ ဟးထီၣ်ဝဲဒၣ်လၢ Denver International Airport DIA လၢဟါလီၤခီမ့ၢ်နီၤ မုၢ်ဃ့ၢ်လီၤမ့ၢ်နီၤ 12 နၣ်ရံၣ်ဒီး 49 မံးနံးဖဲန့ၣ်နီၤ ဒီးလၢအဝဲန့ၣ်ကဘီယူၤယူၤထီၣ် record ပာ်ဖျါထီၣ်ဝဲဒၣ် ဒီးတနၣ်ရံၣ်နီၤ တနၣ်ရံၣ်အဝဲန့ၣ် half hour နီၤ အဝဲန့ၣ် ဘူးထီၣ်ဝဲဒၣ်ဒ်သိး ပတဲတၢ်လၢတခီနၣ်ရံၣ်ထဲန့ၣ်မ့ၢ်နီၤ အဝဲန့ၣ် တၢ်ကဲထီၣ်သးလၢအဝဲန့ၣ်အစဲးန့ၣ် ဟးဂီၤဝဲဒၣ်နီၤ ဒီးအတဲဝဲဒၣ်လၢ engine တခါန့ၣ်နီၤ ဆီၣ်ဖျိးကွံာ်ဝဲဒၣ်နီၤ ပတဲတၢ်လၢ ring နီၤ တၢ်ကဝီၤမုၢ်ကခါမ့ၢ်နီၤ ဒီးလီၤတဲာ်ဝဲဒၣ်နီၤ ဒီးတဲဒၣ်ကဘီယူၤန့ၣ်မ့ၢ်နီၤ စးထီၣ်တရူးသးမ့ၢ်နီၤ everything started shaking မ့ၢ်နီၤ like the worst turbulence you can imagine မ့ၢ်နီၤ တဲဒၣ်အစးထီၣ်တရူးသးလၢ နဆိကမိၣ်ဝဲဒၣ်လၢအဝဲန့ၣ် ပတဲတၢ်လၢတၢ်ဟူးဝးဆဲးဆိအဖးဒိၣ်ဒ်န့ၣ်မ့ၢ်နီၤ အဝဲန့ၣ် ဒီးတဲဒၣ် when we started to descend နီၤ ဒီးဖဲလၢကဘီယူၤစးထီၣ်ယူၤလီၤက့ၤန့ၣ်နီၤ we started going down through the clouds နီၤ ကဘီယူၤယူၤလီၤဝဲဒၣ်လၢတၢ်အၢအကျါနီၤ people were saying that they were dumping fuel while it was going on နီၤ ဒီးအဝဲန့ၣ် ပှၤတဲဒၣ်မ့ၢ်နီၤ တၢ်ကဲထီၣ်သးဒ်မ့ၢ်နီၤ ပှၤလၢအဝဲန့ၣ်အိၣ်လၢကဘီယူၤတဖၣ်နီၤ အဆံၣ်ဆးဘၣ်သးမ့ၢ်နီၤ ပတဲတၢ်လၢပျံၤတၢ်ဒိၣ်တလၢမ့ၢ်နီၤ we are getting information on the right side that it was on fire all the way till we landed နီၤ အဝဲန့ၣ် ဒ်န့ၣ်အသိးမ့ၢ်နီၤ လၢအဝဲန့ၣ်ကဘီယူၤတဘ့ၣ်စ့ၢ်ကီးမ့ၢ်နီၤ အဝဲန့ၣ်အစဲးသိစ့ၢ်ကီးလီၤဒီး အဝဲန့ၣ်မ့ၣ်အူအီၣ်ရတၢ်နီၤ အဝဲန့ၣ် အဝဲသ့ၣ် ပှၤလၢအဆ့ၣ်နီၤဝဲဒၣ်လၢ စုထွဲတက့ၢ်န့ၣ် တဲပျးဝဲဒၣ်မ့ၢ်နီၤ အဃိသတးန့ၣ်နီၤ တဲဝဲဒၣ်လၢ video လၢခံန့ၣ် ပှၤလၢအအိၣ်လၢကဘီယူၤတဂၤပာ်ထီၣ်က့ၤဒၣ် video နီၤ လၢ အဝဲန့ၣ် အဝဲသ့ၣ်ဒိပာ်မ့ၢ်နီၤ လၢတၢ်ကဲထီၣ်သးလၢကဘီယူၤနီၤ ဒီး National Transportation Safety Board အဝဲနီၤ တဲဒၣ်လၢနီၤ Denver base ဖဲန့ၣ်နီၤ အဝဲသ့ၣ်ဃိထံသ့ၣ်ညါဝဲဒၣ် ဘၣ်ဃးဝဲဒၣ်လၢ incident မ့ၢ်နီၤ တၢ်ကဲထီၣ်ဝဲအံၤနီၤ ဒီးလီၤဂာ်ဝဲဒၣ်လၢကဘီယူၤဝဲအံၤန့ၣ် အသးပှၢ်မ့ၢ်နီၤ ဘၣ်မနုၤဃိလဲၣ် ထံၣ်ဒၣ်လၢတၢ်ကစီၣ်အဂၤတနီၤပာ်ဖျါထီၣ်ဝဲဒၣ်လၢနီၤ Boeing သးပှၢ်တဘ့ၣ်မ့ၢ်နီၤ မ့ၢ်လၢကဘီယူၤတဘ့ၣ်န့ၣ် အသးပှၢ်တလၢဒီး ပတဲတၢ်လၢအဃံအကွဲတကျၢၤလၢၤဘၣ်ဟီနီၤ ပမ့ၢ်ဘၣ်တဲန့ၣ်နီၤ အဃိသတးန့ၣ်နီၤ ပှၤဒိကဘီယူၤဖိဒီးတဲဒၣ်နီၤ I thought it was something that hit my roof, oh sorry ပှၤလၢအအိၣ်ဝဲဒၣ်လၢ ဝဲန့ၣ် တၢ်က့လီၤတဲာ်တဂၤမ့ၢ်နီၤ, ဟံၣ်ကစၢ်မ့ၢ်နီၤ, တဲဝဲဒၣ် ဆိကမိၣ်ဝဲဒၣ်လၢတၢ်လီၤတဲာ်ဘၣ်ဝဲဒၣ်အဝဲန့ၣ် ဟံၣ်ခိၣ်မ့ၢ်နီၤ. ဒီး ပှၤလၢအကယၤနီၤ အဝဲသ့ၣ်ဟဲကွၢ်ဝဲဒၣ်မ့ၢ်နီၤ, တၢ်ကဲထီၣ်ဝဲဒၣ်အသးမ့ၢ်နီၤ လၢမနုၤလဲၣ်မ့ၢ်နီၤ လၢ airport ဖဲန့ၣ်စ့ၢ်ကီးမ့ၢ်နီၤ. ဒီးအဝဲန့ၣ် ပှၤလၢအဒိကဘီယူၤမ့ၢ်နီၤ တဲဒၣ် My wife and I were sitting in the, sorry, အဝဲန့ၣ် အကွဲးဝဲဒၣ်လံာ်တခါအံၤမ့ၢ်နီၤ, တကွဲးဆိဝဲဒၣ်ပှၤမံၤဘၣ်အဃိသတးန့ၣ် နဖးဒီးအဝဲန့ၣ် နဆိကမိၣ်သးလၢပှၤဒၢးကဘီယူၤဒီးတမ့ၢ်ဘၣ်အဃိသတးန့ၣ် translate ကလၤဝါကျိာ်န့ၣ် ဘၣ်က့ၤဝဲဒၣ်လၢအလီၢ်ခံမ့ၢ်နီၤ. ပှၤလၢအဝဲန့ၣ် ဟံၣ်ကစၢ်မ့ၢ်နီၤ တဲဒၣ်လၢအဝဲန့ၣ် အဝဲဒီမါဝၤနီၤ ဆ့ၣ်နီၤကွၢ်တၢ်ဂီၤမူဒီး နၢ်ဟူဝဲဒၣ်တၢ်တီၣ်ဖးဒိၣ်မ့ၢ်နီၤ. အဃိသတးန့ၣ် လဲၤကွၢ်ဒီးထံၣ်ဝဲဒၣ်နီၤ ကဘီယူၤက့မ့ၢ်နီၤ, ပှၤလၢဟံၣ်ကပိာ်ကပၤတဲဝဲဒၣ်နီၤ. အဃိသတးန့ၣ် အဝဲန့ၣ် တနံၤညါအံၤမ့ၢ်နီၤ တၢ်ကဲထီၣ်န့ၣ်လီၤပျံၤဒိၣ်မးမ့ၢ်နီၤ. ဘၣ်မနုၤအဃိလဲၣ် ကဘီယူၤပူၤပှၤအိၣ်ဝဲဒၣ်နီၤ 231 ဂၤ, ဒီးအဝဲန့ၣ် crew member န့ၣ် အဂၤ 10 နီၤ, ခဲလၢာ်ခဲဆ့န့ၣ်နီၤ 241 ဂၤနီၤ. အဃိသတးန့ၣ် ကဘီယူၤတဘ့ၣ်အံၤန့ၣ်နီၤ ဟဲက့ၤယူၤလီၤဝဲဒၣ်လၢ emergency မ့ၢ်နီၤ, ပှၤမၤပျီန့ၢ်အကျဲ emergency ဒီး အဝဲန့ၣ် ဟဲက့ၤယူၤလီၤဝဲမ့ၢ်တတုၤဘၣ်ဖုနီၤ, မ့ၢ်တတုၤဘၣ်ဖုန့ၣ်နီၤ ဆိကမိၣ်ပှၤအ 200 ဘျဲၣ်ဝဲအံၤန့ၣ် ကသံနီၤ ခဲလၢာ်န့ၣ်. အဃိသတးန့ၣ် တဘျီခီန့ၣ် ယဒၢးဝဲဒၣ်ကဘီယူၤန့ၣ်နီၤ နမ့ၢ်နုာ်လီၤလၢကဘီယူၤန့ၣ် ပှၤအဝဲတချုးကဘီယူၤယူၤထီၣ်န့ၣ်နီၤ ပှၤတဲပျးနၤ safety မ့ၢ်ဧါနီၤ, လၢအဝဲန့ၣ် airbag န့ၣ် အိၣ်ဖဲလဲၣ်နီၤ, နကဘၣ်ပာ်ထီၣ်ဝဲဒၣ်မတၤဒုမတၤဒုဒ်လဲၣ်နီၤ. ယကနၣ်န့ၣ် ဆိကမိၣ်တၢ်ဒ်အံၤန့ၣ် အခီပညီတအိၣ်ဘၣ်လၢယဂီၢ်ဘၣ် မနုၤအဃိလဲၣ်နီၤ, ကဘီယူၤမ့ၢ်လီၤတဲာ်န့ၣ်နီၤ 100% လၢနကသံလီၤနီၤ, နထီထီၣ်တၢ်တဒူၣ်အံၤနာ်က့ မ့တမ့ၢ်လၢကဘီယူၤလီၤတဲာ်လၢထံကျါန့ၣ်မ့ၢ်နီၤ နမူတသ့ဘၣ်မ့ၢ်နီၤ, မ့ၢ်လီၤတဲာ်လၢထံကျါဒၣ်လဲာ်နီၤ နပာ်ထီၣ်ဝဲဒၣ်တၢ်တဒူၣ်န့ၣ် ခဲလၢာ်ခဲဆ့ဝံၤလံနီၤ တၢ်က့တၢ်ခီလၢကဘီယူၤပူၤနီၤ မ့ၢ်တီၢ်နၤသ့ၣ်မတၤ နကသံလီၤနီၤ. အဃိသတးန့ၣ် တဘျီခီပှၤမ့ၢ်ရှဲပျးန့ၣ် ယဲယဘၣ်သးနံၤဒၣ်နီၤ, ဆိကမိၣ်ဘၣ်မနုၤအဃိလဲၣ် အဝဲန့ၣ် ယကဃ့ဘါထုကဖၣ်ဒၣ်အီၤနီၤ, ဘၣ်မနုၤကနၣ်တၢ်ခါနာ်က့လီၤဂာ်လၢ ယမ့ၢ်ဘၣ်သံန့ၣ် ယကသံလီၤမ့ၢ်နီၤ. Okay နီၤ, အဝဲန့ၣ်တခါ ဒီးဆူညါတခါန့ၣ်နီၤ ကတဲပျးသုဘၣ်ဃးဝဲဒၣ်လၢ conspiracy theory နီၤ, တၢ်ကစီၣ်လၢ VOA န့ၣ်နီၤ အဝဲရှဲပျးဝဲဒၣ်နီၤ Why do people embrace conspiracy theories နီၤ, ဒီး conspiracy theory န့ၣ်နီၤ ကဲဝဲဒၣ် တၢ်လၢပှၤဒုးအိၣ်ထီၣ်ဝဲဒၣ်နီၤ ပှၤကူၣ်ထီၣ်ဒီးအဝဲန့ၣ် ကူၣ်ထီၣ်တဲန့ၢ်ဝဲဒၣ် ဒီးအဘၣ်ကအိၣ်တစဲးတမှဲၤ ဘၣ်ဆၣ်ဒီးအါတက့ၢ်န့ၣ် အကမၣ်မ့ၢ်နီၤ. ဒီးခဲအံၤန့ၣ်နီၤ ကီၢ်အမဲရကၤန့ၣ်နီၤ conspiracy theory ရၤလီၤသးအိၣ်ဝဲဒၣ်အါမးနီၤ, လီၤဆီဒၣ်တၢ်လဲၣ်နီၤ အဝဲန့ၣ် QAnon နီၤ, ပှၤလၢအနာ်ဝဲဒၣ်လၢနီၤ ပဒိၣ်န့ၣ်မ့ၢ်ဝဲဒၣ်မုၣ်ကီၤလံၢ်နီၤ အီၣ်ဝဲဒၣ်ပှၤဖိသၣ်သ့ၣ်နီၤ ဖၣ်န့ၣ်, ဒီးအဝဲန့ၣ် အဝဲသ့ၣ်တဲဒၣ်နီၤ အဝဲန့ၣ် ကီၢ်ခိၣ် Donald Trump န့ၣ်နီၤ ကမ့ၢ်ဝဲဒၣ်ပှၤတဂၤလၢနီၤ ကစၢ်ယွၤဖှူအီၤလၢကဘၣ်မၤထူၣ်ဖျဲးထီၣ်က့ၤဝဲဒၣ်နီၤ အမဲရကၤလၢမုၣ်ကီၤလံၢ်အစုပူၤမ့ၢ်နီၤ. အဃိသတးန့ၣ်နီၤ အဝဲန့ၣ် ပှၤလၢအနာ်ဝဲဒၣ် QAnon သ့ၣ်တဖၣ်အိၣ်ဝဲဒၣ်အါမးနီၤ, ဒီးတမ့ၢ်ထဲလၢတၢ်ဂ့ၢ်ဒ်န့ၣ်ဘၣ်နီၤ လၢအဂၤဒ်သိး တနီၤနီၤန့ၣ် QAnon န့ၣ် နာ်ဝဲဒၣ်လၢ ကီၢ်အမဲရကၤတၢ်ကဲထီၣ်လၢ September 11 သီနီၤ, 9/11 နီၤ တၢ်ကဲထီၣ်သးန့ၣ်နီၤ အဝဲသ့ၣ်တဲဒၣ်လၢတမ့ၢ်ကဘီယူၤတၢ်လီၤပှီၢ်ဝဲဒၣ်တၢ်ဘၣ်နီၤ, တဲဒၣ်လၢ ပဒိၣ်ဒၣ်ဝဲ control ဝဲဒၣ်လၢစဲးဒီးမၤလီၤပှီၢ်ဝဲနီၤ, ဃုထီၣ်တဲဝဲဒၣ်တၢ်ကတိၤကူၣ်ထီၣ်လၢအတမ့ၢ်တတီသ့ၣ်မ့ၢ်နီၤ. အဃိသတးန့ၣ် ပှၤနာ်ဝဲဒၣ်အိၣ်အါမးနီၤ, အဃိသတးန့ၣ် ပှၤလၢအမၤလိဝဲဒၣ် psychology မ့ၢ်နီၤ, ဘၣ်ဃးဝဲဒၣ်လၢပှၤ ခိၣ်နူာ်အဂ့ၢ်အကျိၤ ဘၣ်မနုၤအဃိပကဲဟီၣ်ခိၣ်ဖိန့ၣ် ပနာ်တၢ်ဒ်ဒ်န့ၣ်သ့ၣ်တဖၣ်လဲၣ်အဂ့ၢ်နီၤ, အဝဲသ့ၣ်ကွဲးပာ်ဖျါထီၣ်ဝဲဒၣ်မ့ၢ်နီၤ, တဲဒၣ်လၢနီၤ authorities နီၤ ပှၤဘၣ်မူဘၣ်ဒါသ့ၣ်တဖၣ်န့ၣ်နီၤ အဝဲသ့ၣ်နီၤ ကျဲးစၢးပာ်ဖျါထီၣ်ဝဲဒၣ်နီၤ ပှၤလၢအလဲၤနုာ်လီၤဒီးမၤတၢထီၣ်တၢလီၤတၢ်လၢ US Capitol လၢ January 6 သီဖဲန့ၣ်မ့ၢ်နီၤ, ဒီးပှၤလၢအဝဲန့ၣ် ပှၤဖီၣ်န့ၢ်အီၤသ့ၣ်တဖၣ်မ့ၢ်ဂ့ၤ, ဒီးပှၤလၢအပာ်ဃုာ်လၢအလဲၤမၤတၢထီၣ်တၢလီၤသ့ၣ်တဖၣ်မ့ၢ်ဂ့ၤနီၤ, တၢ်ဒုးထိၣ်ဟူးထိၣ်ဂဲၤထီၣ်လၢအဘၣ်မၤတၢ်ဒ်န့ၣ်နီၤ, ခီဖျိဝဲဒၣ်လၢ false conspiracy theories နီၤ, အဝဲန့ၣ် theories လၢအတမ့ၢ်တတီလၢအဟဲဝဲဒၣ်လၢနီၤ former president Donald Trump နီၤ, ကီၢ်ခိၣ်အဝဲန့ၣ်လီၢ်လံၤ Donald Trump စုပူၤနီၤ, လၢအဝဲန့ၣ် 2020 တၢ်ဃုထၢဖဲန့ၣ်နီၤ, အဝဲန့ၣ်နီၤ တဲဝဲဒၣ်လၢ 2020 တၢ်ဃုထၢဝဲအံၤန့ၣ်နီၤ, Biden မၤနၢၤတၢ်န့ၣ် ခီဖျိဝဲဒၣ်လၢနီၤ ပှၤလံၣ်အီၣ်လီအီၣ်တၢ်အဃိမ့ၢ်နီၤ, ဘၣ်ဆၣ်ဒီးနီၤ အဝဲန့ၣ် ကွီၢ်ဘျီးလၢအထီၣ်တၢ်လၢအမ့ၢ်ဒၣ် Supreme Court ဒီး အဝဲဃုထံၣ်သ့ၣ်ညါဝဲဒၣ်တၢ်ဂ့ၢ်ဝဲအံၤ တထံၣ်န့ၢ်ဝဲဒၣ်တၢ်အုၣ်ကီၤဘၣ်နီၤ, ဒီးကီၢ်စဲၣ်သ့ၣ်တဖၣ်လၢနီၤ တၢ်တဲဝဲဒၣ်လၢအလံၣ်အီၣ်လီအီၣ်တၢ်ဖးသ့ၣ်တဖၣ်န့ၣ် က့ၤဂံၢ်ကဒါက့ၤတၢ်ဖးသီတဝီနီၤ, တထံၣ်န့ၢ်တၢ်အုၣ်ကီၤဒ်န့ၣ်ဘၣ်နီၤ, တၢ်ဖးလၢအဝဲန့ၣ်အအိၣ်တ့ၢ်န့ၣ် ကအိၣ်တစဲးတမှဲၤ ဘၣ်ဆၣ်ဒီးတၢ်ဖးလၢအအိၣ်တ့ၢ်တဖၣ်အပူၤန့ၣ် လၢ Joe Biden အတၢ်ဖးအိၣ် Donald Trump အတၢ်ဖးအိၣ် အဃိသတးန့ၣ် မ့မ့ၢ်ဘၣ်ဖုလၢပှၤပာ်တ့ၢ်ဝဲဒၣ် တၢ်ဖးလၢပှၤကမၤဝဲဒၣ်ဒ်သိး Donald Trump ကဆူအဂီၢ်န့ၣ် ဘၣ်သ့ၣ်တၢ်ဖးကအိၣ်ထဲလီၤလၢအဝဲန့ၣ် Donald Trump အဂီၢ်လီၤ မ့ၢ်ဧါ, တၢ်ဖးလၢပှၤတဂံၢ်ဘၣ်. ဘၣ်ဆၣ်ဒီးနီၤ ပှၤက့ၤဂံၢ်က့ၤဒၣ်လဲာ်တၢ်ဆၢန့ၣ် ဟဲထီၣ်တမံၤဃီလီၤ. ဒီးဒ်န့ၣ်အသိးနီၤ အဝဲသ့ၣ်တဲဒၣ်လၢစဲးလၢနီၤ အဂံၢ်ဝဲဒၣ်တၢ်ဖးန့ၣ်နီၤ အလီတၢ်နီၤ ဒီးစဲး company အကစၢ်ဒၣ်ဝဲ အဝဲသ့ၣ်န့ၣ်သ့ၣ်ညါဝဲဒၣ်နီၤ ဘၣ်မနုၤဃိလဲၣ် မၤကွၢ်ဝဲဒၣ်စဲးဝဲန့ၣ်ဂံၢ်တၢ်န့ၣ်နီၤ ဘၣ်ဝဲဒၣ်အဃိသတးန့ၣ်နီၤ အဝဲသ့ၣ်လိာ်ကွီၢ်ဝဲဒၣ်တၢ်ကစီၣ်သန့လၢအမ့ၢ်ဒၣ် Fox တၢ်ကစီၣ်သန့မ့ၢ်ဂ့ၤနီၤ ဒီးပှၤလၢအရၤလီၤဝဲဒၣ်အဝဲန့ၣ် တၢ်ကစီၣ်တမံၤတသီဒ်န့ၣ် အဝဲသ့ၣ်လိာ်ကွီၢ်စ့ၢ်ကီးဝဲနီၤ. ဒီး 2020 တၢ်ဃုထၢန့ၣ်နီၤ ကီၢ်အမဲရကၤတၢ်ဃုထၢန့ၣ်နီၤ ပမ့ၢ်တဘၣ်သး ပမ့ၢ်တသးလီၤပလိာ်ဒၣ်လဲာ် အမ့ၢ်ဝဲဒၣ်တၢ်ဃုထၢလၢအမ့ၢ်အတီလီၤနီၤ. ဘၣ်မနုၤဃိလဲၣ် ပှၤ confirm ဝဲဒၣ်တဘျုးပတီၢ်လံမ့ၢ်နီၤ. အဃိသတးန့ၣ်နီၤ ဘၣ်မနုၤဃိပှၤသ့ၣ်တဖၣ်န့ၣ် အနာ်ဒံးဝဲဒၣ် conspiracy theory လဲၣ်နီၤ တဲဒၣ်မ့ၢ်နီၤ တၢ်လၢ conspiracy theory န့ၣ်နီၤ တဲဝဲဒၣ် often rely on seeing things sharply in the term of right and wrong နီၤ. ပှၤလၢအဝဲန့ၣ်နာ်ဒၣ် conspiracy theory တဖၣ်န့ၣ်နီၤ အဝဲထံၣ်ဝဲဒၣ်နီၤ တၢ်တဲာ်တဲာ်နီၤ လၢအဘၣ်ဒီးအကမၣ်မ့ၢ်နီၤ. ဒီးအဝဲသ့ၣ်နာ်ဝဲတၢ်န့ၣ်နီၤ မ့ၢ်ထံၣ်ဝဲလၢအဘၣ်န့ၣ် ထံၣ်ဝဲလၢအဘၣ်လီၤ နဆီတလဲအီၤတသ့ဘၣ်နီၤ. ဒီးတဲဒၣ် and that can drive people to do things that they might never have contemplated before နီၤ. ဒီးတၢ်သ့ၣ်တဖၣ်န့ၣ်နီၤ အကမၢဝဲဒၣ်ပှၤမၤတၢ်လၢ တၢ်လၢအပူၤကွံာ်လၢတမ့ၢ်လၢအကမၤနီတဘျီဘၣ်နီၤ တၢ်လၢအတမၤဘူးဝဲသ့ၣ်တဖၣ်နီၤ မၤဝဲဒၣ်နီၤ. အဝဲန့ၣ် Peter Ditto လၢအကဲဒၣ် Professor of Psychological Science နီၤ လၢ University of California နီၤ အဝဲန့ၣ် Irvine ဖဲန့ၣ်နီၤ အဝဲမၤလိဒီးတဲဖျါဒၣ်နီၤ. ဒီးအတဲဒၣ်နီၤ moralizing things, mobilizing people to action နီၤ. ဒီးတၢ်နာ်ကမၣ်ဒ်သ့ၣ်တဖၣ်န့ၣ်နီၤ အတဲဝဲဒၣ် အဒုးထံၣ်ဝဲဒၣ်လၢနီၤ တၢ်မၤသ့ၣ်တဖၣ်န့ၣ်နီၤ အထံၣ်ဝဲဒၣ်လၢအမၤဝဲတၢ်ဒ်န့ၣ်အကြၢးလီၤ. အဒိနီၤ တၢ်လဲၤအဝဲန့ၣ် US Capitol န့ၣ်နီၤ ကဲဝဲဒၣ်အမဲရကၤပဒိၣ်တၢ်သူၣ်ထီၣ် ဒီးမ့ၢ်တၢ်သူၣ်ထီၣ်လၢအဘၣ်ဃးထံဖိကီၢ်ဖိနီၤ တမ့ၢ်ဝဲဒၣ် Democrat တၢ်သူၣ်ထီၣ်ဘၣ် တမ့ၢ်ဒၣ် Republican တၢ်သူၣ်ထီၣ်ဘၣ် ကဲဒၣ်အမဲရကၤအတၢ်သူၣ်ထီၣ်နီၤ. အဃိသတးန့ၣ်နီၤ နမ့ၢ်ထီဒါဝဲဒၣ်ပဒိၣ်တဖုဒၣ်လဲာ်နီၤ နမ့ၢ်ထီဒါဒၣ် party တဖုဒၣ်လဲာ်နီၤ နထီဒါဝဲဒၣ်အမဲရကၤပဒိၣ်န့ၣ်တသ့ဘၣ်. နမ့ၢ်ထီဒါအမဲရကၤပဒိၣ်န့ၣ် ကဲဝဲဒၣ်နီၤ ကဲဒၣ်ဒ်သိးနပူထီၣ်ပဒိၣ်လီၤမ့ၢ်နီၤ. အဃိသတးန့ၣ် တၢ်ဝဲန့ၣ်တကြၢးတဘၣ်နီတစဲးဘၣ်န့ၣ်နီၤ အဝဲသ့ၣ်တထံၣ်ဝဲဒၣ်ဒ်န့ၣ်ဘၣ်. အဝဲသ့ၣ်ထံၣ်ဝဲဒၣ်လၢနီၤ ပှၤဃုတၢ်ဖးနီၤ အဃိသတးန့ၣ် အဝဲသ့ၣ်ကဘၣ်ဒုးဝဲ လၢအဝဲသ့ၣ်အဂီၢ်န့ၣ် အထံၣ်ဝဲလၢအဂ့ၤလီၤမ့ၢ်နီၤ ဒ်န့ၣ်. အဃိသတးန့ၣ် အဝဲသ့ၣ်တဲဒၣ် moralizing စံးတၢ်န့ၣ်နီၤ တၢ်လၢအတကြၢးန့ၣ် ထံၣ်ဝဲဒၣ်လၢအကြၢး mobilizing စံးတၢ်န့ၣ် ဒုးထိၣ်ဟူးထိၣ်ဂဲၤဒၣ်ပှၤနီၤ ပှၤလဲၤမၤတၢထီၣ်တၢလီၤတၢ်န့ၣ် အိၣ်ဝဲဒၣ်ဃီကယၤဂၤညါနီၤ. ဒီးအတဲဝဲဒၣ်နီၤ if I believe that the American election had been stolen from the rightful winner, I probably storm the Capitol too နီၤ. အဃိသတးန့ၣ်မ့ၢ်နီၤ professor တဂၤလၢအမၤလိဝဲဒၣ်နီၤ အဝဲန့ၣ်ပှၤသ့ၣ်တဖၣ် psychology န့ၣ်တဲဒၣ် သးဝဲနာ်က့မ့ၢ်နီၤ အဒိသးမ့ၢ်နာ်ဝဲဒၣ်လၢအမဲရကၤတၢ်ဃုထၢဝဲအံၤတမ့ၢ်အမ့ၢ်တီဘၣ်န့ၣ် ဘၣ်သ့ၣ်သ့ၣ်သးကလဲၤမၤပူထီၣ်လီထီၣ်တၢ်လၢအဝဲန့ၣ် Capitol က့လီၤမ့ၢ်နီၤ. It make perfect sense if that's really happen နီၤ. အတဲဒၣ် တၢ်ဃုထၢမ့ၢ်ကဲဝဲဒၣ်အလံၣ်အီၣ်လီအီၣ်န့ၣ်နီၤ နလဲၤအဝဲန့ၣ်မၤပူထီၣ်လီထီၣ်တၢ်န့ၣ်နီၤ လီၤဂာ်ဝဲဒၣ်လၢအဝဲန့ၣ် အလိၤညါမ့ၢ်နီၤ make sense မ့ၢ်နီၤ အလိၤညါ. ဒီးတဲဒၣ် ဘၣ်ဆၣ်ဒီး the problem is that didn't happen နီၤ. တၢ်ဂ့ၢ်ကီဖဲအံၤန့ၣ်နီၤ တၢ်လံၣ်အီၣ်လီအီၣ်န့ၣ်တအိၣ်ဘၣ်မ့ၢ်နီၤ လၢတၢ်ဃုထၢတဘျီညါအံၤမ့ၢ်နီၤ အကဲဝဲဒၣ်ပှၤဃုထၢတၢ်န့ၣ်မ့ၢ်နီၤ မဲန့ၣ်အကွၢ်တစဲးမ့ၢ်နီၤ ဘၣ်မနုၤဃိလဲၣ် ပှၤဟ့ၣ်ဝဲန့ၣ် Donald Trump ဝဲန့ၣ်တၢ်ဖးန့ၣ်နီၤ 74 ကကွဲၢ်ညါမ့ၢ်ဧါ. ဘၣ်ဆၣ်ဒီးတလဲလဲန့ၣ် ပှၤဟ့ၣ်ဝဲဒၣ် Joe Biden တၢ်ဖးန့ၣ် အါဝဲဒၣ် 5 ကကွဲၢ်ဘျဲၣ်ညါမ့ၢ်ဧါ. အဃိသတးန့ၣ်နီၤ တလဲလဲန့ၣ် အနၢၤန့ၣ်အနၢၤလီၤမ့ၢ်နီၤ. အဃိသတးန့ၣ် ကဲဝဲဒၣ် ပှၤဃိထံသ့ၣ်ညါတဘျုးပတီၢ်လံ တၢ်အုၣ်ကီၤတအိၣ်ဘၣ်န့ၣ် ပတဲတၢ်ခါလၢပှၤဃုန့ၣ်သ့ဒံးဧါနီၤ. ဒီး ကီၢ်ခိၣ်လီၢ်လံၤ Donald Trump နီၢ်ကစၢ်ဒၣ်လိာ်ကွီၢ်ဝဲဒၣ်နီၤ တီထီၣ်ဝဲဒၣ်ကွီၢ်မ့ၢ် 60 ဘျဲၣ်ညါ ဘၣ်ဃးဝဲဒၣ်လၢအဝဲန့ၣ် တၢ်ဃုထၢဝဲန့ၣ်နီၤ. ဘၣ်ဆၣ်ဒီးပှၤ စံၣ်ညီၣ်ကွီၢ်ဒီးတထံၣ်န့ၣ် တၢ်အုၣ်ကီၤအဃိသတးန့ၣ်နီၤ တၢ်လိာ်ကွီၢ်သ့ၣ်တဖၣ်န့ၣ်နီၤ တၢ်တြူာ်ကွံာ်ခဲလၢာ်မ့ၢ်နီၤ. အဃိသတးန့ၣ် တဘျုးပတီၢ်နီၤ တဲဝဲဒၣ်နီၤ ဘၣ်မနုၤဃိလၢပှၤနာ်ဝဲဒၣ်နီၤ တၢ်လၢအတမ့ၢ်တတီလၢအကဲဒၣ် conspiracy theory ဒ်လဲၣ်နီၤ တၢ်ကူၣ်ထီၣ်မ့ၢ်နီၤ မ့ၢ်ဘၣ်တဲနီၤ. ဒီးအတဲဒၣ်နီၤ the people most likely to embrace conspiracy theories are less inquisitive နီၤ and often exhibit narcissistic tendencies such as inflated sense of self-importance နီၤ. ပှၤလၢအနာ်ဝဲဒၣ်နီၤ conspiracy theories သ့ၣ်တဖၣ်န့ၣ် အါတက့ၢ်မ့ၢ်ဝဲဒၣ်ပှၤသ့ၣ်တဖၣ်လၢ အတဃိထံသ့ၣ်ညါတၢ်ဘၣ်နီၤ တဟးဃုသ့ၣ်ညါတၢ်ဘၣ်နီၤ. ပှၤမ့ၢ်တဲတၢ်ဝဲအံၤန့ၣ် အဝဲနာ်တၢ်ဝဲန့ၣ်ဒီးဝံၤလီၤ. ပကနၣ်ဝဲဒၣ်လၢအဝဲန့ၣ် တၢ်ကစီၣ်လၢအဂၤမ့ၢ်ဂ့ၤ တၢ်ဂ့ၢ်တၢ်ကျိၤလၢအဂၤမ့ၢ် တဃိထံသ့ၣ်ညါဝဲဘၣ်နီၤ. ပှၤတဲဒ်န့ၣ်ဒီးနၢ်ဒ်န့ၣ်လီၤနီၤ. ဒီးမ့ၢ်စ့ၢ်ကီးဝဲဒၣ်အါတက့ၢ်ပှၤသ့ၣ်တဖၣ်လၢနီၤ အထံၣ်လီၤအသးလၢအမ့ၢ်ဒၣ်ပှၤရ့ဒိၣ်လီၤနီၤ. အဃိသတးန့ၣ် နကွၢ်ဝဲဒၣ်လၢပှၤလဲၤ storm ဝဲဒၣ် Capitol န့ၣ် အကဲဒၣ်ပှၤဝါဖံဖိနီၤ, အဝဲန့ၣ် အမျး 90 မျးကယၤဘျဲၣ် ပှၤသ့ၣ်တဖၣ်န့ၣ် အါတက့ၢ်န့ၣ်နီၤ ပှၤကလုာ်အဂၤပာ်တစဲးတမှဲလီၤနီၤ. ဒီးဘၣ်မနုၤဃိလၢနီၤ အဝဲန့ၣ်ပှၤသ့ၣ်တဖၣ်န့ၣ်နီၤ ဆိကမိၣ်လီၤသးလၢအမ့ၢ်ဝဲဒၣ်ရ့ဒိၣ်လဲၣ်နီၤ, ဒီးအလိၣ်ဘၣ်ဝဲဒၣ် attention မ့ၢ်နီၤ လၢပှၤကဟ့ၣ်အီၤအဝဲန့ၣ် ပှၤက focus လၢအီၤမ့ၢ်နီၤ attention ဒီးအဝဲန့ၣ် ပာ်လုၢ်ပာ်ကဲ ပာ်လုၢ်ပာ်ပှ့ၤအီၤနီၤ. ဒီးအဝဲန့ၣ်နီၤ နမ့ၢ်ကွၢ်ဝဲဒၣ်ခဲအံၤကီၢ်အမဲရကၤန့ၣ်နီၤ, ကီၢ်အမဲရကၤန့ၣ်နီၤ အဝဲနမ့ၢ်မၤလိဘၣ်ဝဲဒၣ် population အမဲရကၤ population န့ၣ် ပှၤဝါဖံဖိန့ၣ်နီၤ တဘျီခါန့ၣ် အဝဲသ့ၣ်ကဲဒၣ် majority လၢထံကီၢ်တဘ့ၣ်နီၤ, ကဲဒၣ်ကလုာ်ဒိၣ်စိ ကလုာ်လၢအအါကတၢၢ်နီၣ်ဂံၢ်အါကတၢၢ်နီၤ, ဒ်သိးကီၢ်ပယီၤဒီး အပူၤကွံာ်တဘျီခါဘၣ်သ့ၣ်သ့ၣ်ပယီၤနီၣ်ဂံၢ်အါကတၢၢ်, ဘၣ်ဆၣ်ဒီးမုၢ်မဆါတနံၤန့ၣ်နီၤ ကလုာ်ဒူၣ်အဂၤအိၣ်ဝဲဒၣ်အါမးမ့ၢ်နီၤ. အဃိသတးန့ၣ်နီၤ ပဒိၣ်လၢအမၤတၢ်လၢ ဘျီၣ်ပူၤသ့ၣ်တဖၣ်နီၤ လၢ Congress ပူၤသ့ၣ်တဖၣ် အဝဲသ့ၣ်မ့ၢ်ထုးထီၣ်ဝဲဒၣ် policy သ့ၣ်န့ၣ်နီၤ ထုးထီၣ်ဝဲဒၣ်လၢကလုာ်ကိးဂၤဒဲး ကဖီၣ်မံလၢကလုာ်ကိးဂၤဒဲးဒီးပှၤ အမျိုးမျိုးကလုာ်လုာ်အဂီၢ်နီၤ. ဒီးပှၤဝါဖံဖိသ့ၣ်တဖၣ်တနီၤမ့ၢ်နီၤ အဝဲသ့ၣ်တူၢ်ဘၣ်ဝဲဒၣ်လၢနီၤ အဝဲသ့ၣ်တကဲလၢပှၤရ့ဒိၣ်လၢၤဘၣ်လၢထံကီၢ်ဝဲအံၤမ့ၢ်နီၤ. ဒီးအဝဲန့ၣ် data ပာ်ဖျါထီၣ်စ့ၢ်ကီးဝဲဒၣ် ဆူမဲာ်ညါအနံၣ်အဝဲ 50 ထဲန့ၣ်န့ၣ်နီၤ အမဲရကၤန့ၣ် ကလုာ်လၢအနီၣ်ဂံၢ်ကအါကတၢၢ်န့ၣ် ကမ့ၢ်ဒၣ် Hispanic နီၤ, ပှၤလၢအဟဲဝဲဒၣ်လၢနီၤ South America, Central America သ့ၣ်တဖၣ်နီၤ Mexico, Honduras, Guatemala ပှၤတဒူၣ်န့ၣ်နီၤ Hispanic အဝဲသ့ၣ်အနီၣ်ဂံၢ်ကအါကတၢၢ်ဝဲဒၣ်လၢအမဲရကၤ ဒီးပှၤလၢအကကဲထီၣ်ဒၣ် minority နီၤ ပှၤနီၣ်ဂံၢ်စၢ်န့ၣ်နီၤ ပှၤဝါဖံဖိနီၤ. အဃိသတးန့ၣ် ပှၤဝါဖံဖိလၢအဂ့ၤအိၣ်အါမးနီၤ, ခဲအံၤန့ၣ် ပတဲဒၣ်ပှၤတဒူၣ်နီၤ ပှၤစှၤဒူၣ်လၢပှၤဝါဖံဖိအကျါ ပှၤစှၤဂၤလၢ အထံၣ်လိာ်သးလၢနီၤ အဝဲန့ၣ် အကဲဒၣ်ပှၤလၢအရ့ဒိၣ်မ့ၢ်နီၤ. ဘၣ်မနုၤဃိလဲၣ် အဝဲသ့ၣ်န့ၣ်နီၤ အတၢ် ပတဲတၢ်လဲၣ် အတကဲလၢပှၤလၢအဝဲန့ၣ် အဒိၣ်စိလၢၤဘၣ်မ့ၢ်နီၤ. အဃိသတးန့ၣ်နီၤ လၢကီၢ်ခိၣ် Donald Trump ထီၣ်န့ၣ်နီၤ ပှၤဝါဖံဖိသ့ၣ်တဖၣ်န့ၣ် အဝဲသ့ၣ်န့ၢ်ဘၣ် attention အါထီၣ်မ့ၢ်နီၤ. အဃိသတးန့ၣ်နီၤ အဝဲသ့ၣ်တဖၣ်န့ၣ်နီၤ အနာ်ဝဲဒၣ် conspiracy theory သ့ၣ်တဖၣ်အံၤမ့ၢ်နီၤ. ဒီးအဂၤတမံၤန့ၣ်နီၤ ပှၤလၢဟးနာ်ဝဲဒၣ် conspiracy theory န့ၣ် မ့ၢ်စ့ၢ်ကီးပှၤတနီၤလၢနီၤ အအိၣ်ဝဲဒၣ် fragile self esteem မ့ၢ်နီၤ. Fragile self esteem စံးတၢ်န့ၣ်နီၤ တၢ်ပာ်လုၢ်ပာ်ပှ့ၤလိာ်သး တၢ်ဝဲန့ၣ်နာ်န့ၢ်လိာ်သးမ့ၢ်ဂ့ၤနီၤ တၢ်ပာ်လုၢ်ပာ်ပှ့ၤလိာ်သးစှၤနီၤ. ဒီးဘၣ်မနုၤဃိပတဲလၢတၢ်ပာ်လုၢ်ပာ်ပှ့ၤလိာ်သးစှၤလဲၣ်န့ၣ်နီၤ တၢ်လၢဖဲအံၤန့ၣ် self esteem စံးတၢ်န့ၣ်နီၤ ပှၤလၢအအိၣ်ဝဲဒၣ်ဒီး တၢ်ပဲာ်ထံနီၤဖးနီၤ တၢ်ပဲာ်ထံနီၤဖး ဒီးပှၤလၢအဝဲန့ၣ်အိၣ်ဝဲဒၣ်ဒီး တၢ်သ့စီၤကွၢ်တၢ်န့ၣ်နီၤ အဝဲသ့ၣ်တဆိကမိၣ်အဝဲန့ၣ်ဆံးလီၤအသးဘၣ်မ့ၢ်နီၤ. ဒီးပတဲတဆိကမိၣ်ဆံးလီၤသးစံးတၢ်န့ၣ် တမ့ၢ်လၢပာ်ဒိၣ်သးပာ်ထီသးဘၣ်နီၤ. စံးတၢ်န့ၣ်နီၤ အိၣ်ဒီးတၢ်သ့ၣ်ညါနၢ်ပၢၢ်ဒီး ထံၣ်တၢ်ဒ်အမ့ၢ်အသိးနီၤ. ဘၣ်ဆၣ်ဒီးပှၤတနီၤနီၤန့ၣ်နီၤ အဝဲသ့ၣ် တၢ်ပာ်လုၢ်ပာ်ပှ့ၤလိာ်သးစှၤနီၤ ဒ်သိးအဒိနီၤ ပှၤကလုာ်ဒူၣ်အဂၤဒိၣ်စိလံနီၤ အဃိသတးန့ၣ် အဝဲသ့ၣ်ဖုသ့ပျီၢ်ဂီၢ်ဒီးပျံၤတၢ်ဖုးတၢ်ဒ်န့ၣ်သ့ၣ်တဖၣ်မ့ၢ်နီၤ. ဒီးအဝဲန့ၣ် expert လၢအကဲဝဲဒၣ်နီၤ Nika Gabriel နီၤ လၢအမၤလိဝဲဒၣ် human decision မ့ၢ်နီၤ ပှၤဟီၣ်ခိၣ်ဖိမၤတၢ်ဆၢတဲာ်မ့ၢ်နီၤ လၢ University of Washington နီၤ အဝဲတဲဝဲဒၣ်မ့ၢ်နီၤ တၢ်လၢပကဲဝဲဒၣ်ဟီၣ်ခိၣ်ဖိန့ၣ်မ့ၢ်နီၤ ညီဒိၣ်မးလၢပကနာ်ဝဲဒၣ် conspiracy theories မ့ၢ်နီၤ ညီဒိၣ်မးနီၤ. ဒီးအဝဲန့ၣ်ကဲဝဲဒၣ်လၢနီၤ ပှၤတနီၤနီၤန့ၣ် အနာ်ဝဲတစဲး တနီၤနီၤန့ၣ် အနာ်ဝဲတလၢခၢၣ်ဒ်န့ၣ်လီၤမ့ၢ်နီၤ. ဒီးအတဲဝဲဒၣ်နီၤ we all potentially drawn to them because we all hate uncertainty နီၤ. ဘၣ်မနုၤဃိပနာ်ဝဲဒၣ် theory ဒ်န့ၣ်သ့ၣ်တဖၣ်လဲၣ်နီၤ ခီဖျိဝဲဒၣ်လၢ ပသးဟ့ဝဲဒၣ်တၢ်လၢအတလီၤတံၢ်လီၤဆဲးဘၣ်မ့ၢ်နီၤ. အဒိတၢ်ကဲထီၣ်သးတမံၤမံၤနီၤ ပတသ့ၣ်ညါလီၤတံၢ်လီၤဆဲးဘၣ် ဒီးပတနၢ်ပၢၢ်ဘၣ်နီၤ. ဒီးဖဲဒ်န့ၣ်နီၤ ပှၤမ့ၢ်တဲဒ်ဒ်န့ၣ်အီၤ ပနာ်ခဲလၢာ်နီၤ. အဃိသတးန့ၣ် လၢမုၢ်ကအခီၣ်ထံးတဲဒၣ် ပှၤလၢအနာ်တၢ်ဒ်န့ၣ်သ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢ တဃိထံသ့ၣ်ညါတၢ်ဘၣ်နီၤ. အဃိသတးန့ၣ် အဒိပှၤမ့ၢ်တဲဝဲဒၣ်လၢနီၤ အဝဲန့ၣ် ကသံၣ်ဒီသဒၢတခါန့ၣ်နီၤ အကဲဝဲဒၣ် 666 အတၢ်ပနီၣ်နီၤ လၢပူၤကွံာ်တဘျီပှၤတဲနီၤ. ဒီးပှၤတနီၤနီၤန့ၣ် တဃိထံသ့ၣ်ညါဘၣ် ဘျီဒ်န့ၣ် နာ်ဝဲလီၤ ဒ်န့ၣ်သ့ၣ်မ့ၢ်နီၤ. ဘၣ်ဆၣ်ဒီးကသံၣ်ဒီသဒၢန့ၣ်နီၤ လၢကသံၣ်ဒီသဒၢအဃိန့ၣ်နီၤ ပိာ်လံၤတၢ်ဆါလီၤမၢ်နီၤ ဘျီဒ်န့ၣ် သမူဖိတၢ်ဆါလီၤမၢ်နီၤ ပအိၣ်လၢကီၢ်ပယီၤန့ၣ်မ့ၢ်နီၤ ဘၣ်ဘျုးနီၤ. အဃိသတးန့ၣ်မ့ၢ်နီၤ ပမ့ၢ်တဃိထံသ့ၣ်ညါဒီးပနာ်ဝဲဒၣ်ဒ်န့ၣ်နီၤ ဒီးတဲဝဲဒၣ်နီၤ we all don't like the idea of not knowing why things happen နီၤ. တဲဒၣ်ပတစဲးဝဲဒၣ် ပကဲဟီၣ်ခိၣ်ဖိန့ၣ် ပတဘၣ်သးဝဲဒၣ်နီၤ တၢ်လၢဒ်သိးတၢ်မနုၤကဲထီၣ်သးလဲၣ်နီၤ ပမ့ၢ်တသ့ၣ်ညါန့ၣ် ပတဘၣ်သးဘၣ်, ပအဲၣ်ဒိးသ့ၣ်ညါ တၢ်ဝဲအံၤကဲထီၣ်လၢမနုၤဃိလဲၣ်, အဒိနီၤ ကီၢ်အမဲရကၤန့ၣ်နီၤ Area 51 သုနၢ်ဟူဘူးဧါနီၤ, Area 51 န့ၣ်နီၤ ပှၤတဲဝဲဒၣ်လၢနီၤ မ့ၢ်ဝဲဒၣ်အမဲရကၤပဒိၣ်နီၤ တ့ထီၣ်ဝဲဒၣ်လၢကဆဲးကျၢလိာ်သးလၢ alien လၢအမ့ၢ်ဒၣ် ဂၠိၤဒါသ့ၣ်တဖၣ်နီၤ, ဒီးဘၣ်မနုၤဃိပှၤနာ်ဝဲဒၣ်ဒ်န့ၣ်လဲၣ်နီၤ, Area 51 န့ၣ် ဂၠိၤဒါတဟဲလီၤဘၣ်. ဘၣ်ဆၣ်ဒီးဘၣ်မနုၤဃိပှၤနာ်ဝဲလဲၣ်, တၢ်လီၢ်ဝဲန့ၣ်န့ၣ် ပဒိၣ်ကရၢၢ်ဃာ်ဝဲ ပာ်လီၤဝဲဒၣ် security တမၢဝဲဒၣ်ပှၤလဲၤဘၣ်, တမၢကဘီယူၤယူၤလၢအဖီခိၣ်ဘၣ်, တမၢဝဲဒၣ်လၢပှၤလဲၤဒိတၢ်ဂီၤဘၣ် နီတမံၤဘၣ်. အဃိသတးန့ၣ် ပှၤတသ့ၣ်ညါဘၣ်, ပှၤအဲၣ်ဒိးသ့ၣ်ညါဝဲလီၤ. ဘၣ်မနုၤဃိလဲၣ် ပဒိၣ်မၤဝဲကအံၤလဲၣ်, ကဘၣ်မ့ၢ်လီၤလၢ alien ဟဲလီၤလီၤ, ကဘၣ်မ့ၢ်လီၤဂၠိၤဒါဟဲလီၤ. အဃိသတးန့ၣ် conspiracy theory န့ၣ်ဟဲထီၣ်, ဘၣ်ဆၣ်ဒီးနီၤ ပတသ့ၣ်ညါဘၣ်, နၤနတသ့ၣ်ညါ ယၤယတသ့ၣ်ညါစ့ၢ်ကီး, ကမ့ၢ်ဝဲဒၣ်လၢအမဲရကၤပဒိၣ်တ့ထီၣ်ဝဲဒၣ်လၢ ကတ့ဒၣ် nuclear စ့ၢ်နီၤ, ပဟးရၤလီၤတၢ်န့ၣ်သ့, ကမ့ၢ်အမၤကွၢ်ဝဲဒၣ်သုးအဝဲန့ၣ် လ့ၣ်ကယဲၢ်ဧါ, မၤကွၢ်ကျိချံပှၤသးလၢအလီၤဆီဧါနီၤ, ပတသ့ၣ်ညါဘၣ်နီၤ. အဃိသတးန့ၣ် ပတသ့ၣ်ညါဘၣ်အဖီခိၣ်န့ၣ် ပဒုးအိၣ်ထီၣ်ဝဲဒၣ်တၢ်တမံၤမံၤလၢ မၤဒ်သိးပသ့ၣ်ညါလီၤ alien ဟဲလီၤဖဲန့ၣ်, ဘၣ်ဆၣ်ဒီးအနီၢ်ကီၢ်တမ့ၢ်ဘၣ်မ့ၢ်နီၤ. အဃိသတးန့ၣ် အဝဲပာ်ဖျါထီၣ်ဝဲဒၣ်ဒ်ပကဲပှၤဟီၣ်ခိၣ်ဖိန့ၣ် ပအဲၣ်ဒိးသ့ၣ်ညါတၢ်လီၤ. ပမ့ၢ်တသ့ၣ်ညါဘၣ်န့ၣ်နီၤ ဘၣ်ပှၤတမုာ်ဘၣ်. အဃိသတးန့ၣ် ပှၤမ့ၢ်တဲလၢ alien ဟဲလီၤ, alien မ့ၢ်နီၤ, ပှၤမ့ၢ်တဲဝဲဒၣ်လၢ ဂၠိၤဒါဟဲလီၤဖဲန့ၣ်န့ၣ် ပနၢ်ပီၢ်အခံကန့ၣ်မ့ၢ်နီၤ. ဒီးအဝဲန့ၣ်တဲဝဲဒၣ်နီၤ it's natural tendency for human brain to look for those explanation နီၤ, တဲဒၣ်ကဲဝဲဒၣ်န့ဆၢၣ်တခါလၢပကဲဟီၣ်ခိၣ်ဖိန့ၣ်နီၤ ပအဲၣ်ဒိးသ့ၣ်ညါဝဲဒၣ် တၢ်ဂ့ၢ်တၢ်ကျိၤမ့ၢ်နီၤ, explanation မ့ၢ်နီၤ, တၢ်ကဲထီၣ်သးအံၤလၢမနုၤဃိလဲၣ်ဒ်န့ၣ်မ့ၢ်နီၤ. ဒီးတဲဝဲဒၣ်မ့ၢ်နီၤ conspiracy theory န့ၣ်နီၤ တဲဝဲဒၣ်လၢအါတက့ၢ်န့ၣ် မ့ၢ်ဝဲဒၣ်ဒ်သိးတၢ်ပာ်ဒ့ၣ်ပာ်ကမၣ်, မ့တမ့ၢ်ဘၣ်န့ၣ်နီၤ ရှဲပျါဝဲဒၣ်တၢ်လၢအကဲထီၣ်တခါလၢပတသ့ၣ်ညါဘၣ်မ့ၢ်နီၤ, secret မ့ၢ်နီၤ, ပတသ့ၣ်ညါဘၣ်ဒီး က့ၤတဲတရံးဝဲ အီ တၢ်ကဲထီၣ်ကအံၤန့ၣ် ကဘၣ်မ့ၢ်ကန့ၣ်လီၤမ့ၢ်နီၤ, ဒ်န့ၣ်နီၤ. ဒီးအဝဲန့ၣ်နီၤ အဒိဒ်သိးအဝဲန့ၣ် ပှၤလၢအမံၤဟူသၣ်ဖျါသ့ၣ်မတၤသ့ၣ်န့ၣ်နီၤ အဝဲသ့ၣ်မ့ၢ်ရၤလီၤဝဲဒၣ်တၢ်လၢအကဲဝဲဒၣ်နီၤ conspiracy theory တၢ်ကူၣ်ထီၣ်ဖးလီၤဒီးတၢ်ကတိၤလၢအတမ့ၢ်တတီဘၣ်န့ၣ် ပှၤနာ်ညီ ဘၣ်မနုၤဃိလဲၣ်နီၤ အဒိမ့ၢ်ဧါနီၤ ပကဲဝဲဒၣ်ညီနုၢ်န့ၣ်မ့ၢ်နီၤ ပကဲဒၣ်ပှၤဟီၣ်ခိၣ်ဖိနီၤ အဝဲန့ၣ် အဒိမ့ၢ်နီၤ အဝဲန့ၣ် အဲၣ်ဒိးစံးဒၣ်န့ၣ် ပှၤလၢအအိၣ်ဒီးအစိကမီၤတဂၤနီၤ အဒိတၢ်ဖိသရၣ်နီၤ ပှၤမ့ၢ်တဲ အဒိယၤ ယတကဲပှၤနီတဂၤဘၣ် ယမ့ၢ်တဲဝဲဒၣ်လၢ ဟ့ၣ်တိၢ်မၤဘူၣ်နီၤ ဟ့ၣ်တိၢ်မၤဘူၣ်န့ၣ် ပှၤဟ့ၣ်တကဲဘၣ် ဘၣ်ဆၣ်ဒီးတၢ်ဖိသရၣ်မ့ၢ်တဲ ဟ့ၣ်တိၢ်မၤဘူၣ်န့ၣ် ပှၤဟ့ၣ်လီၤ ဘၣ်မနုၤဃိလဲၣ် အဝဲမ့ၢ်ဝဲဒၣ်ပှၤတဂၤလၢပှၤနာ်န့ၢ်အီၤ အိၣ်ဝဲဒၣ်ဒီးအဝဲန့ၣ် power စ့ၢ်ကီးလီၤမ့ၢ်နီၤ မ့ၢ်ဘၣ်တဲန့ၣ် အဃိသတးန့ၣ် ပှၤလၢအအိၣ်အမံၤဟူသၣ်ဖျါမ့ၢ်ဂ့ၤနီၤ အဒိဒ်သိးကီၢ်ခိၣ် Donald Trump အဝဲန့ၣ် အဝဲမ့ၢ်ဝဲဒၣ်ကီၢ်ခိၣ်မ့ၢ်ဧါနီၤ အဃိသတးန့ၣ် အဝဲမ့ၢ်ကတိၤတၢ်ထံၣ်န့ၣ်နီၤ ညီဒိၣ်မးလၢပှၤနာ်ဝဲဒၣ်မ့ၢ်နီၤ ဒီးအဝဲန့ၣ်နီၤ တၢ်လၢပကဲပှၤဟီၣ်ခိၣ်ဖိန့ၣ်မ့ၢ်နီၤ တဲဒၣ်ပနာ်ဝဲဒၣ်တၢ်သ့ၣ်တဖၣ်နီၤ ဒ်သိးပကမၤမံမၤမုာ်ထီၣ်ဝဲဒၣ်ပသးမ့ၢ်နီၤ ပမ့ၢ်တသ့ၣ်ညါပသးတမံဘၣ်အဃိသတးန့ၣ် ပအဲၣ်ဒိးသ့ၣ်ညါ ဒီးပအဲၣ်ဒိးသ့ၣ်ညါန့ၣ် တၢ်ဂ့ၢ်တၢ်ကျိၤလၢပကသ့ၣ်ညါလီၤတံၢ်တအိၣ်ဘၣ် အဃိသတးန့ၣ် ပှၤမ့ၢ်တဲပျးပှၤဒ်န့ၣ်အီၤန့ၣ် ပနၢ်ပီၢ်အခံကန့ၣ်မ့ၢ်နီၤ ဒီးအဝဲန့ၣ် conspiracy theory နီၤ ဘၣ်ဃးဝဲဒၣ်လၢ pandemic နီၤ ခဲအံၤဆၢကတီၢ်န့ၣ်မ့ၢ်နီၤ တၢ်ဆူးတၢ်ဆါရၤလီၤသးခဲအံၤဆၢကတီၢ်န့ၣ်နီၤ အဝဲန့ၣ် conspiracy theory လၢအရၤလီၤသးအိၣ်ဝဲဒၣ်အါမး ဘၣ်မနုၤဃိလဲၣ်နီၤ တၢ်ဆါလီၤဘျီန့ၣ် ကဲထီၣ်သးဒ်လဲၣ် ပတသ့ၣ်ညါဘၣ်နီၤ မ့ၢ်ပကလီၤဒိဧါနီၤ ပှၤလဲၤပှ့ၤဟုသးဒီဒူၣ်ဒီထၢတနီၤနီၤ ပှၤလဲၤပှ့ၤကဒီးတၢ်ဟးလီၤတၢ်ထွါခံဒီဒူၣ်ဒီထၢတနီၤနီၤ တနီၤတဲဝဲဒၣ်လၢအဝဲန့ၣ် မူခိၣ်ဟီၣ်ခိၣ်ကတၢၢ်လံနီၤ အဃိသတးန့ၣ် တၢ်တဘၣ်လီၢ်ဘၣ်စးဘၣ်နီၤ ဘျီဒ်န့ၣ်နီၤ ပသးန့ၣ်မ့ၢ်နီၤ အရှဲးရှိမ့ၢ်နီၤ ပသးရှိဘျီဒ်န့ၣ်နီၤ ပလိၣ်ဘၣ်ဝဲဒၣ်တၢ်စံးဆၢမ့ၢ်နီၤ ဘၣ်သ့ၣ်သ့ၣ်နတသ့ၣ်ညါလၢနလိၣ်ဘၣ်တၢ်စံးဆၢဘၣ် ဘၣ်ဆၣ်ဒီး လၢနခိၣ်နူာ်န့ၣ်နီၤ နလိၣ်ဘၣ်ဒၣ်တၢ်စံးဆၢမ့ၢ်နီၤ ဘၣ်မနုၤဃိတၢ်သ့ၣ်တဖၣ်အံၤကဲထီၣ်လဲၣ်နီၤ အဃိသတးန့ၣ်နီၤ အမ့ၢ်တဲဝဲဒၣ်လၢဟီၣ်ခိၣ် ဟီၣ်ခိၣ်အစိၤကတၢၢ်လံနီၤ ခီဖျိလၢဟီၣ်ခိၣ်အစိၤကတၢၢ်အဃိန့ၣ် တၢ်သ့ၣ်တဖၣ်အံၤကဲထီၣ်နီၤ ဘျီဒ်န့ၣ်ပှၤနာ် ဘၣ်ဆၣ်ဒီးနမ့ၢ်ကွၢ်ဝဲဒၣ် ယတတဲလၢဟီၣ်ခိၣ်အစိၤတကတၢၢ်ဘၣ် ဟီၣ်ခိၣ်အစိၤကတၢၢ်န့ၣ်နီၤ ကဲထီၣ်ဒီးပှၤသ့ကိးမုၢ်နံၤဒဲး ပမ့ၢ်သ့အနံၤန့ၣ် ဟီၣ်ခိၣ်အစိၤကတၢၢ်ဒီးပှၤလီၤ. ဒီးနမ့ၢ်ကွၢ်ဝဲဒၣ်လၢဟီၣ်ခိၣ်တၢ်စံၣ်စိၤပူၤန့ၣ်နီၤ တၢ်တတၢၢ်တနါဒ်န့ၣ် ဟဲဝဲဒၣ်ထီဘိလီၤမ့ၢ်နီၤ. အဃိသတးန့ၣ်နီၤ ပမ့ၢ်တအိၣ်ဒီးတၢ်နၢ်ပၢၢ်သ့ၣ်တဖၣ်န့ၣ်နီၤ ပမ့ၢ်တနၢ်ပၢၢ်ဟီၣ်ခိၣ်တၢ်စံၣ်စိၤဘၣ်န့ၣ်နီၤ တၢ်လၢအဟဲန့ၣ်ပပျံၤပဖုးဒီးပနာ်နီၤ ဒီးအလီၤပျံၤ ဘၣ်ဆၣ်ဒီးပမ့ၢ်သ့ၣ်ညါန့ၣ်နီၤ ပသ့ၣ်ညါအီၤ တၢ်လၢဟီၣ်ခိၣ်ဖျၢၣ်အံၤမ့ၢ်တၢ်ဒ်အံၤလီၤနီၤ တၢ်ဆူးတၢ်ဆါန့ၣ်ကဟဲလီၤနီၤ တၢ်သံတၢ်ပှၢ်န့ၣ်ကဟဲလီၤနီၤ တၢ်ဟီၣ်ခိၣ်အံၤတမ့ၢ်တၢ်မုာ်ဘၣ်နီၤ ပမ့ၢ်သ့ၣ်ညါဒ်အံၤန့ၣ်နီၤ ပသးန့ၣ်ကလဲၤဝဲဒၣ်တမံၤမ့ၢ်ဧါနီၤ ဒီးအတဲဒၣ်နီၤ အဒိဒ်သိးလၢအဝဲန့ၣ် COVID-19 တၢ်ဆါလီၤဝဲအံၤန့ၣ်နီၤ ပှၤတနီၤနီၤန့ၣ်နီၤ နာ်ဝဲဒၣ်လၢအဟဲဝဲဒၣ်လၢနီၤ တရူးအဝဲန့ၣ် တၢ်မၤကွၢ်အလီၢ်နီၤ လၢအဝဲသ့ၣ်တ့ဝဲဒၣ်တၢ်ဆါဃၢၤဒီးဟးစံၣ်ဖျိးနီၤ ဒီးတၢ်သ့ၣ်တဖၣ်န့ၣ် အကဲဒၣ် conspiracy theory လီၤမ့ၢ်နီၤ. ဒ်န့ၣ်အသိးနီၤ အဝဲန့ၣ် လၢကီၢ်အမဲရကၤတၢ်စံၣ်စိၤပူၤန့ၣ်နီၤ President John F Kennedy နီၤ President John F Kennedy န့ၣ်နီၤ ဘၣ်တၢ်မၤသံအီၤ ဘၣ်တၢ်ကူၣ်မၤသံအီၤနီၤ ဒီးပှၤခးသံအီၤတဂၤန့ၣ်နီၤ မ့ၢ်ဝဲဒၣ် ပှၤမုၢ်ဆ့ၣ်မုၢ်ဂီၤတဂၤလီၤနီၤ လၢအခိၣ်နူာ်တဘၣ်လီၢ်ဘၣ်စးဘၣ်လီၤနီၤ ဒီးခးသံဝဲဒၣ် President John F Kennedy ဘၣ်ဆၣ်ဒီးပှၤအမဲရကၤဖိသ့ၣ်တဖၣ် တအဲၣ်ဒိးနာ်ဝဲဘၣ်. ဘၣ်မနုၤဃိလဲၣ်နီၤ ဘၣ်မနုၤဃိပှၤမုၢ်ဆ့ၣ်မုၢ်ဂီၤတဂၤလဲၤခးသံဝဲဒၣ်ကီၢ်ခိၣ်လဲၣ်နီၤ အဝဲသ့ၣ်နာ်တသ့ဘၣ်. အဃိသတးန့ၣ်နီၤ တၢ်စံးဆၢလၢအဝဲသ့ၣ်အဂီၢ်တအိၣ်ဘၣ်. ဖဲန့ၣ်န့ၣ် အဝဲသ့ၣ်တဲဒၣ်လၢနီၤ တၢ်မၤသံဝဲဒၣ် President John F Kennedy န့ၣ်နီၤ ကမ့ၢ်ဝဲဒၣ်နီၤ ပှၤဒ်အံၤဒ်န့ၣ်နီၤ အဝဲန့ၣ် ပှၤမၤထံရူၢ်ကီၢ်သဲးကူၣ်ထီၣ်ဖးလီၤဝဲဒ်န့ၣ်ဘၣ်. အဝဲသ့ၣ်ဟးဆိကမိၣ်တဲထီၣ်လီၤ တၢ်အုၣ်ကီၤဒ်န့ၣ်တအိၣ်စ့ၢ်ကီးဘၣ်မ့ၢ်နီၤ ဒ်န့ၣ်နီၤ. ဒီးအဂၤတမံၤန့ၣ်နီၤ အဝဲန့ၣ် တဲဝဲဒၣ်မ့ၢ်နီၤ ပှၤလၢအနာ်ဝဲဒၣ် conspiracy theory သ့ၣ်တဖၣ်န့ၣ်မ့ၢ်နီၤ အဝဲသ့ၣ်န့ၣ်မ့ၢ်နီၤ တဆိကမိၣ်ထံဆါတၢ်ဘၣ်. ဒ်န့ၣ်အသိးနီၤ နမ့ၢ်တဲ ရှဲပၠးအီၤနာ်က့ အဝဲသ့ၣ်တတူၢ်လိာ်ဝဲစ့ၢ်ကီးဘၣ်နီၤ. ဒီးအဝဲန့ၣ် ယတဲန့ၣ် ယသကိးကလၤဝါမုၣ်တဂၤလၢယမၤသကိးတၢ်မ့ၢ်နီၤ တဲဝဲဒၣ်အဝဲအဖံန့ၣ်မ့ၢ်နီၤ အဖံန့ၣ်နာ်ဝဲဒၣ်လၢ QAnon နီၤ ဒ်သိးလၢအဝဲန့ၣ် တၢ်ဃုထၢန့ၣ်မ့ၢ်ဝဲဒၣ်လံာ်အလီၢ်နီၤ နာ်ဝဲဒၣ်တၢ်သ့ၣ်တဖၣ်န့ၣ်နီၤ ဒီးတဲဝဲဒၣ်လၢ တၢ်ကျဲးစၢးတဲအီၤမ့ၢ်နီၤ ဖံနီၤ ပှၤဃိထံသ့ၣ်ညါဝဲနီၤ တဘျုးပတီၢ်ညါနီၤ တၢ်သ့ၣ်တဖၣ်အံၤန့ၣ် တမ့ၢ်အမ့ၢ်အတီဘၣ်နီၤ နဟးဒိကနၣ်ပှၤလၢ အကတိၤတၢ်လၢအတမ့ၢ်တတီဒီး နဟးနာ်ကြီတၢ် တတဲန့ၢ်ဘၣ် ဖံတဂၤန့ၣ် အိၣ် 70 ဘျဲၣ်လံနီၤ အဃိသတးန့ၣ် အတၢ်ပှံၢ်ထီၣ်တၢ်ကိးမုၢ်နံၤ အတၢ်ဆိၣ်သံဝဲဒၣ် Joe Biden ကိးမုၢ်နံၤနီၤ အဃိသတးန့ၣ်မ့ၢ်နီၤ ပှၤဒ်န့ၣ်တဖၣ်န့ၣ် အါတက့ၢ်န့ၣ် အသးန့ၣ်ပှဲၤဝဲဒၣ်ဒီးတၢ်သူၣ်ဒိၣ်သးဖျိးစ့ၢ်ကီးလီၤနီၤ. ဘၣ်မနုၤဃိလဲၣ် အဝဲသ့ၣ်နာ်ဝဲအသိးန့ၣ် အတၢ်တမ့ၢ်အမ့ၢ်အတီဘၣ်မ့ၢ်နီၤ တမ့ၢ်အမ့ၢ်အတီဘၣ်အဃိသတးန့ၣ် ဒုးကဲထီၣ်ဝဲဒၣ်နီၤ anxiety မ့ၢ်နီၤ တၢ်သးတံာ်တာ်လၢအဝဲသ့ၣ်အဂီၢ်စ့ၢ်ကီးမ့ၢ်နီၤ. ဒီးတဲဝဲဒၣ်မ့ၢ်နီၤ အါတက့ၢ်န့ၣ်နီၤ ပဝဲပှၤဟီၣ်ခိၣ်ဖိန့ၣ် ပအိၣ်ဝဲဒၣ်ဒီး nature လီၤနီၤ ပအဲၣ်ဒိးဘၣ်ထွဲဝဲဒၣ်ပှၤတကရူၢ်တဖုမ့ၢ်နီၤ. အဃိသတးန့ၣ် အဒိပကဲဝဲဒၣ်ပှၤခရံာ်ဖိန့ၣ်နီၤ ပကဲဒၣ်ပှၤခရံာ်ဖိန့ၣ် ပကဲဒၣ်ပှၤကညီဖိန့ၣ်နီၤ ပအဲၣ်ဒိးဘၣ်ထွဲဒီးပှၤကညီသဝီစ့ၢ်လီၤမ့ၢ်ဧါနီၤ. ဒီးပလဲၤတပူၤလၢ်လၢ်န့ၣ်နီၤ တုၤလၢပလဲၤတုၤလၢဝ့ၢ်တဖျၢၣ်န့ၣ် ပဃုသ့ၣ်ညါဝ့ၢ်ဖျၢၣ်အံၤ ပှၤကညီအိၣ်မတၤလဲၣ်နီၤ, ပှၤကညီစဲးအိၣ်ဖဲလဲၣ်နီၤ, ပှၤကညီတရူးအိၣ်ဖဲလဲၣ်နီၤ, ပှၤကညီတၢ်ကရၢကရိအိၣ်ဖဲလဲၣ်နီၤ. ဘၣ်မနုၤဃိလဲၣ် ဟီၣ်ခိၣ်ဖိအ nature န့ၣ် ပအဲၣ်ဒိးဘၣ်ထွဲနီၤ, ပအဲၣ်ဒိးဘၣ်ထွဲဒီးအဝဲန့ၣ် ပှၤတဖုတကရၢ ဒ်သိးကပာ်ဖျါထီၣ်ဝဲဒၣ် ပမ့ၢ်မနုၤလဲၣ် ပမ့ၢ်တၢ်နီၤ. အဃိသတးန့ၣ် ပှၤလၢအနာ် conspiracy theory စ့ၢ်ကီးဒ်န့ၣ်လီၤနီၤ. အဝဲသ့ၣ်န့ၣ်နီၤ ဃုဝဲဒၣ်နီၤ ပှၤလၢအဘၣ်ထွဲလိာ်သးဒီးအီၤကသ့နီၤ. အဒိနီၤ ပှၤလၢအနာ်ဝဲဒၣ်တၢ်ဃုထၢဝဲအံၤလၢအမ့ၢ်အတမ့ၢ်အမ့ၢ်တီဘၣ်န့ၣ် အဝဲသ့ၣ်ကဃုဝဲဒၣ်ပှၤလၢအတမ့ၢ် အနာ်ဝဲဒၣ်တၢ်ဃုထၢဝဲအံၤတမ့ၢ်အမ့ၢ်တီဘၣ်, ဒီးအဝဲသ့ၣ်ကပိာ်ဝဲဒၣ်ခံနီၤ, ကနၣ်ပိာ်ဝဲဒၣ်ခံ ကဒိကနၣ်ဝဲဒၣ်တၢ်ကစီၣ်သ့ၣ်တဖၣ်န့ၣ်နီၤ, ဒီးကဆီၣ်ထွဲဝဲ ဒီးကကတိၤအါဒၣ်ဒီးပှၤဂၤလၢအတနာ်သ့ၣ်တဖၣ်ဒ်န့ၣ်မ့ၢ်နီၤ. အဃိသတးန့ၣ်နီၤ အဝဲန့ၣ် တၢ်လၢပကဲဟီၣ်ခိၣ်ဖိန့ၣ် ပကဲဝဲဒၣ် tribal မ့ၢ်နီၤ, tribal စံးတၢ်န့ၣ်နီၤ ပကဲဒၣ်ပှၤအဒူၣ်အထၢမ့ၢ်နီၤ, ပအဲၣ်ဒိးဘၣ်ထွဲဒီးပှၤအဒူၣ်အထၢနီၤ. အဒိနီၤ ခဲအံၤန့ၣ် ပကဲပှၤကညီဖိမ့ၢ်နီၤ, ပဘၣ်ထွဲဝဲဒၣ်ကလုာ်ဒူၣ်လၢအမ့ၢ်ဒၣ်လၢပှၤကညီဖိ, ဒီးဒ်န့ၣ်အသိး နမ့ၢ်ကဲဒၣ် Buddha န့ၣ် နကဘၣ်ထွဲစ့ၢ်ကီးဒၣ် နကမၤဘၣ်ထွဲစ့ၢ်ကီးနသး ပှၤကညီ Buddha တၢ်ဘူၣ်တၢ်ဘါ, နမ့ၢ်ကဲခရံာ်ဖိန့ၣ် နမၤဘၣ်ထွဲစ့ၢ်ကီးနသး ပှၤကညီခရံာ်ဖိတၢ်ဘူၣ်တၢ်ဘါ, နမ့ၢ်ကဲ Catholic န့ၣ် နမၤပိာ်ထွဲစ့ၢ်ကီးနသးလၢ Catholic တၢ်ဘူၣ်တၢ်ဘါနီၤ. ဒီးဒ်န့ၣ်အသိးနီၤ ဒ်နတၢ်ဘူၣ်တၢ်ဘါအသိးနီၤ နတၢ်ထံၣ်စ့ၢ်ကီးကလီၤဆီမ့ၢ်နီၤ အဝဲန့ၣ်နီၤ. အဃိသတးန့ၣ်နီၤ တဲဒၣ် အမဲရကၤထံဖိကီၢ်ဖိသ့ၣ်တဖၣ်န့ၣ်နီၤ ခဲအံၤန့ၣ် အဝဲသ့ၣ်ဘၣ်ကွၢ်ဆၢၣ်မဲာ်ဝဲဒၣ်လၢ evolution force မ့ၢ်နီၤ တၢ်ဆီတလဲသးမ့ၢ်နီၤ လၢထံလီၢ်ကီၢ်ပူၤနီၤ. ဒီးအဝဲန့ၣ် ထံကီၢ်တဘ့ၣ်တဘ့ၣ်ဒီးဝဲန့ၣ်နီၤ တၢ်ဆီတလဲန့ၣ်အိၣ်ထီၣ်လီၤလၢယၤဖိနံၣ်တခါတခါအပူၤန့ၣ်နီၤ. ဘၣ်မနုၤဃိလဲၣ် လၢအမဲရကၤလၢအပူၤကွံာ်န့ၣ်နီၤ အါတက့ၢ်န့ၣ်နီၤ မ့ၢ်ဝဲဒၣ်ပှၤဝါဖံဖိသ့ၣ်တဖၣ်, ဒီးအါတက့ၢ်န့ၣ် အဝဲသ့ၣ်မ့ၢ်ဝဲဒၣ်ပှၤလၢအကဲဒၣ် majority, အါတက့ၢ်န့ၣ် အဝဲသ့ၣ်အိၣ်ဒီးတၢ်စိကမီၤလၢတၢ်လီၢ်ကိးတီၤဒဲးနီၤ လၢပၢပြးနီၤ လၢခဲလၢာ်ခဲဆ့မ့ၢ်နီၤ. ဘၣ်ဆၣ်ဒီးခဲအံၤန့ၣ် အမဲရကၤန့ၣ်နီၤ ကလုာ်ဒူၣ်သ့ၣ်တဖၣ်န့ၣ်နီၤ အိၣ်ဝဲဒၣ်အကလုာ်ကလုာ်အါထီၣ်နီၤ immigrant ဟဲနုာ်လီၤနီၤ လၢအပူၤကွံာ်အနံၣ် 20 30 န့ၣ်နီၤ Karen people န့ၣ်နီၤ ဘၣ်သ့ၣ်သ့ၣ်ကအိၣ်စှၤဒံးစှၤဂၤနီၤ လၢနံၣ်တဂၤလၢတဂၤလၢကီၢ်အမဲရကၤ. ဘၣ်ဆၣ်ဒီးခဲခဲအံၤန့ၣ် Karen people ဒီဒူၣ်မ့ၢ်လၢအကထူအကလးလၢအမဲရကၤပူၤမ့ၢ်နီၤ. အဃိသတးန့ၣ်နီၤ အမဲရကၤဆီတလဲသး ဒီးအမဲရကၤထံဖိကီၢ်ဖိဒၣ်ဝဲန့ၣ်နီၤ အဝဲသ့ၣ်ဘၣ်ကွၢ်ဆၢၣ်မဲာ်ဝဲဒၣ်တၢ်ဆီတလဲဝဲအံၤနီၤ ဒီးပှၤတနီၤနီၤတူၢ်လိာ်ဝဲဒၣ်တၢ်ဆီတလဲသ့ တနီၤနီၤတူၢ်လိာ်ဝဲဒၣ်တသ့ဘၣ်နီၤ. အဃိသတးန့ၣ် အိၣ်ထီၣ်ကဒီး gay အိၣ်ထီၣ်ကဒီးဝဲဒၣ် lesbian နီၤ ပှၤလၢအဝဲန့ၣ် ပတဲတၢ်လဲၣ် asexuality လီၤဆီသ့ၣ်တဖၣ်နီၤ. ဒီးအဝဲသ့ၣ်တဖၣ်န့ၣ် ပဒိၣ်စးထီၣ်ပာ်ပနီၣ်အဝဲသ့ၣ် ဟ့ၣ်အီၤတၢ်ခွဲးတၢ်ယာ်နီၤ. ဒီးအဝဲန့ၣ် ပှၤတနီၤနီၤတူၢ်လိာ်ဝဲဒၣ်တသ့ဘၣ်နီၤ. ဒီးပတူၢ်လိာ်သ့တသ့ နမ့ၢ်ဘၣ်ကွၢ်န့ၣ်နီၤ လၢ gay သ့ၣ် lesbian သ့ၣ်န့ၣ်နီၤ လၢအဝဲန့ၣ် တမ့ၢ်အအိၣ်ထီၣ်ဝဲဒၣ်လၢမုၢ်မဆါတနံၤဘၣ်နီၤ, အိၣ်ထီၣ်ဝဲဒၣ်လၢအဝဲန့ၣ် လံာ်စီဆှံပူၤသုဖးဘၣ်ပှၤဒ့ဒံဖိန့ၣ်နီၤ. တၢ်လၢပှၤဒ့ဒံဖိန့ၣ် အကဲဝဲဒၣ် gay က့လီၤမ့ၢ်နီၤ. အဃိသတးန့ၣ် အဝဲသ့ၣ်န့ၣ်နီၤ အိၣ်မူ အဝဲလဲၣ်လၢပတဲတၢ်လဲၣ် လၢပျၢၤလၢကစၢၢ်လံၤလံၤဒီး စိၤဆၢကတီၢ်ခဲအံၤစ့ၢ်ကီး အိၣ်ဘၣ်ဆၣ်ဒီးလီၤဆီဒၣ်တမံၤလီၤလၢနီၤ. စိၤခဲအံၤအီၤဒ်န့ၣ် ပဒိၣ်တဖၣ်ဒ်န့ၣ် ပှၤလၢအကဲ gay န့ၣ် တူၢ်လိာ်ဝဲဒ်အကဲ gay မ့ၢ်နီၤ, ပာ်ဖျါထီၣ်အသးလၢပှၤမဲာ်ညါမ့ၢ်နီၤ, တလိၣ်လၢပာ်ခူသူၣ်ဒီး တလိၣ်လၢအဝဲန့ၣ် ပတဲတၢ်လဲၣ် မဲာ်ဆှးဘၣ်မ့ၢ်နီၤ. ဘၣ်မနုၤဃိလဲၣ်နီၤ လၢအဝဲန့ၣ် ပှၤမၤဒၢးအဝဲသ့ၣ်အိၣ်နီၤ, ဒီးပှၤကတိၤဆါအဝဲသ့ၣ်နီၤ ဒ်န့ၣ်အိၣ်နီၤ, ဒီးအဝဲန့ၣ် ပှၤတနီၤနီၤလၢအဝဲန့ၣ် အကဲဝဲဒၣ် gay န့ၣ် အမိၢ်အပၢ်ဒ်လဲၣ် မၤဒၢးက့ၤအီၤဒ်န့ၣ်သ့ၣ်အိၣ်နီၤ. အဃိသတးန့ၣ် ပဒိၣ်အီၤဒ်န့ၣ် ဟ့ၣ်ဒၣ်တၢ်ပျဲန့ၣ် ဒ်သိးလၢပှၤသု ပှၤဟီၣ်ခိၣ်ဖိကဒဲကဒဲသုတမၤအၢမၤနးလိာ်သးတဂ့ၤလီၤမ့ၢ်နီၤ. ဘၣ်ဆၣ်ဒီးနီၤ ကစၢ်ယွၤမ့ၢ်ထံၣ်လၢ gay တဂ့ၤဘၣ်န့ၣ် ကစၢ်ယွၤကစံၣ်ညီၣ်ဒၣ်ဝဲနီၤ. အဃိသတးန့ၣ်နီၤ တၢ်ဆီတလဲအိၣ်ထီၣ်ဝဲဒၣ်ကလုာ်ကလုာ်ဒီး အမဲရကၤထံဖိကီၢ်ဖိဒၣ်ဝဲ အဝဲသ့ၣ် တူၢ်လိာ်ဝဲဒၣ်တသ့ဘၣ်မ့ၢ်နီၤ တၢ်ဆီတလဲဝဲအံၤနီၤ. အဃိသတးန့ၣ် အဝဲသ့ၣ်လိၣ်ဘၣ်ဝဲဒၣ်တၢ်စံးဆၢနီၤ, လိၣ်ဘၣ်ဝဲဒၣ်တၢ်စံးဆၢ ဖဲန့ၣ်န့ၣ် နထံၣ်ဘၣ်ဒၣ်ခိၣ်နၢ်မ့ၢ်ဂ့ၤနီၤ, ပှၤလၢအဟးရၤလီၤဝဲဒၣ်တၢ်ကတိၤလၢအတမ့ၢ်တတီဒ်သိး ပှၤ immigrant သ့ၣ်တဖၣ်န့ၣ် မ့ၢ်ပှၤကၢၣ်နီၤ, ဒီးယမၤဘူၣ်တၢ်ဒီးကလၤဝါနီၤ, ဒီးယသ့ၣ်ညါနီၤ ကလၤဝါတနီၤမ့ၢ်နီၤ, ယထံၣ်ကလၤဝါလၢအသူၣ်ဂ့ၤသးဝါအိၣ်အါမး ဘၣ်ဆၣ်ဒီးတနီၤလီၤမ့ၢ်နီၤ, ယအဲၣ်ဒိးတဲန့ၣ် ဘၣ်မနုၤဃိလဲၣ် ပတအဲၣ်ဒိးကတိၤဆါဝဲဒၣ်ပှၤလၢအတမၤတၢ်ဒ်ဘၣ်မ့ၢ်နီၤ, ဒီးအဝဲန့ၣ်တဲဝဲဒၣ်မ့ၢ်နီၤ, သုဝဲသ့ၣ်န့ၣ် သုဟဲအီၣ်လၢဂီၤဒၣ်လီၤနီၤ, သုဟဲအီၣ် food stamp နီၤ, သုကၢၣ်သံလီၤနီၤ. အန့ၣ်အီၤဒ်န့ၣ် ပမၤဒၣ်တနံၤ 12 နၣ်ရံၣ်ညါနီၤ, ယမၤတၢ်မၤခံခါ ယထီၣ်ကၠိန့ၣ် ကစၢ်ဟ့ၣ်စ့လဲၣ်လဲၣ်လီၤနီၤ. ကလၤဝါတနီၤနီၤတသ့ၣ်ညါဝဲဘၣ်နီၤ, ဆိကမိၣ်လီၤလၢယအီၣ် food stamp လီၤနီၤ, ကလၤဝါအိၣ်လၢယဟံၣ်မဲာ်ညါတဂၤနီၤ, အဆိကမိၣ်ယအီၣ် food stamp နီၤ. အဃိသတးန့ၣ် ယတဲအီၤ ယတအီၣ် food stamp ဘၣ်နီၤ, ယမၤတၢ်နီၤ, ယမၤတၢ်မၤဒီးအဝဲန့ၣ် ဝဲန့ၣ်တဒိးန့ၢ်စ့ၢ်ကီး ပဒိၣ်တၢ်မၤစၢၤနီတမံၤဘၣ်မ့ၢ်နီၤ, ကစၢ်ဆၢထၢၣ်လၢယခီၣ်လီၤမ့ၢ်နီၤ, တဲအီၤ ပပှ့ၤဟံၣ်ဒၣ်လဲာ် ဆိကမိၣ်ဝဲဒၣ်လၢပပှ့ၤလၢပဒိၣ်စ့နီၤ, ယတဲအီၤ တပှ့ၤလၢပဒိၣ်စ့ဘၣ်နီၤ, ပမၤပစူၢ်ပာ်စ့မ့ၢ်နီၤ. အဃိသတးန့ၣ်နီၤ ပှၤဒ်န့ၣ်သ့ၣ်တဖၣ်န့ၣ် အကဲအတဃိထံသ့ၣ်ညါတၢ်ဘၣ်မ့ၢ်နီၤ, ဒီးအနာ်ဝဲဒၣ်ဒ်န့ၣ်လီၤ. အတသံကွၢ်ဆိဝဲဒၣ်လၢယမၤမနုၤလဲၣ်နီၤ, အတသံကွၢ်ဆိဝဲဒၣ်လၢနီၤ ယထီၣ်ဝဲဒၣ်ကၠိဖဲလဲၣ်, တသံကွၢ်ဆိဝဲဒၣ်လၢ ပတဲတၢ်လဲၣ် ယတၢ်အိၣ်သးဘၣ်နီၤ. ထံၣ်လီၤလၢအိၣ်ပှၤတဂၤအံၤန့ၣ် ကဲဝဲဒၣ် immigrant နီၤ, ပှၤဘၣ်ကီဘၣ်ခဲအိၣ်အမဲရကၤပူၤ ဒိးန့ၢ်ပဒိၣ်တၢ်မၤစၢၤ ကန့ၣ်လီၤနီၤ, တဃိထံသ့ၣ်ညါဘၣ်. အဃိသတးန့ၣ်နီၤ အဝဲအံၤန့ၣ်ကဲဝဲဒၣ်နီၤ ရှဲပျဝဲဒၣ်တစဲးဖိလၢပှၤနာ်ဝဲဒၣ် conspiracy theories သ့ၣ်တဖၣ်အဂ့ၢ်အကျိၤနီၤ. အဃိသတးန့ၣ်မ့ၢ်နီၤ ယအဲၣ်ဒိးတဲဝဲဒၣ်နီၤ ပဝဲပကဲဒၣ်ပှၤကညီန့ၣ် ပဟဲအိၣ်ဝဲဒၣ်လၢထံကီၢ်တဘ့ၣ်န့ၣ် တယံာ်ဒံးဘၣ်မ့ၢ်နီၤ, တယံာ်ဒံးဘၣ်. အဃိသတးန့ၣ် တၢ်ဆီတလဲစ့ၢ်ကီးအိၣ်ဝဲဒၣ်အါမးနီၤ, ဘၣ်ဃးဝဲဒၣ်လၢကျိာ်တၢ်ဆဲးတၢ်လၤခဲလၢာ်ခဲဆ့နီၤ. ဘၣ်ဆၣ်ဒီးနီၤ တၢ်ဆီတလဲသ့ၣ်တဖၣ်အံၤန့ၣ်နီၤ ဃိထံသ့ၣ်ညါနီၤ, ဃိထံသ့ၣ်ညါတချုးလၢနနာ်ဒံးတၢ်တမံၤမံၤဘၣ်န့ၣ်နီၤ, အဝဲန့ၣ် ပှၤတဂၤလၢနီၤ နတၢ်ထံၣ်မ့ၢ်တလီၤပလိာ်ဒၣ်လဲာ် ကတိၤတၢ်ဒီးအီၤနီၤ, ဒီးဃုသ့ၣ်ညါနီၤ, မ့ၢ်ဝံၤမးန့ၣ်နီၤ ဆၢတဲာ်ဝဲဒၣ်တၢ်လၢနထံၣ်ဝဲန့ၣ် အမ့ၢ်အတီအတမ့ၢ်မ့ၢ်နီၤ. ဘၣ်မနုၤဃိလဲၣ်နီၤ ပမ့ၢ်တမၤဒ်န့ၣ်ဘၣ်န့ၣ်နီၤ ဒ်ပှၤတဲအသိး ပနၢ်ဟူတၢ်အသိး ပမ့ၢ်နာ်အသိးန့ၣ်နီၤ အဝဲန့ၣ် ပတဲတၢ်လဲၣ် ပကဲထီၣ်ပှၤတဂၤလၢအတၢ်ထံၣ်ဖုၣ် ပကဲထီၣ်ပှၤတဂၤလၢ အဟးနာ်ကြီတၢ်လီၤမ့ၢ်နီၤ. အဒိနီၤ တဘျီခီန့ၣ် ယနုာ်လီၤတၢ်မၤသီသ့ၣ်မတၤသ့ၣ်န့ၣ်နီၤ ပှၤတဲယၤ ပှၤတဂၤန့ၣ် အတဂ့ၤဘၣ် အကၢ်အံၤကၢ်ဘၣ်နီၤ. ယတဲအီၤမ့ၢ် အဂ့ၤတဂ့ၤဧါန့ၣ် ယကစၢ်ကဆၢတဲာ်ဝဲမ့ၢ်နီၤ, ယကမၤသ့ၣ်ညါဆိယသးလၢအီၤ, အဝဲမ့ၢ်တဂ့ၤလၢယဖီခိၣ်ဘၣ်မးန့ၣ် ယကတဲလၢအတဂ့ၤဘၣ်. ဘၣ်မနုၤဃိလဲၣ် ဘၣ်သ့ၣ်သ့ၣ်အတဂ့ၤလၢနဖီခိၣ်ဘၣ်, ဘၣ်သ့ၣ်သ့ၣ်နီၤ နမ့ၢ်ပှၤတဂ့ၤဘၣ်အဃိ ပှၤတဂ့ၤလၢနဖီခိၣ်ဘၣ် တသ့ၣ်ညါဘၣ်မ့ၢ်အဃိသတးန့ၣ် တဘၣ်ဆၢတဲာ်ဆိဒ်တၢ်တဂ့ၤ ဃုသ့ၣ်ညါမ့ၢ်မၤဆၢတဲာ်မ့ၢ်နီၤ. အဝဲန့ၣ် ယဖးဝဲဒၣ် comment စဲးဖိမ့ၢ်နီၤ. အဝဲတဲယၤလၢ အဝဲန့ၣ် We already add you on Facebook. If you see us, add us, add you on Facebook. Hope you will confirm. အကဲဝဲဒၣ်နီၤ ယ Facebook န့ၣ် Facebook န့ၣ် ပှၤဟ့ၣ်နၤတၢ်ပျဲလၢနကဘၣ် add ဝဲဒၣ်ပှၤညီနီၣ်ဂံၢ်န့ၣ် ယဲၢ်ကထိလီၤနီၤ. အဃိသတးန့ၣ် ခဲအံၤန့ၣ် Facebook န့ၣ် အိၣ်ယဲၢ်ကထိနီၤ. ဒီးယက delete ကွံာ်ဒၣ်ပှၤလၢယတသ့ၣ်ညါသ့ၣ်တဖၣ်လၢအပူၤကွံာ်မ့ၢ်နီၤ, ဒ်သိးကလုာ်ဂၤသ့ၣ်မ့ၢ်နီၤ, ယက delete ကွံာ်, ဒီးပှၤမ့ၢ်ကဲပှၤကညီန့ၣ် ယက add ကွံာ်နီၤ. ဘၣ်ဆၣ်ဒီးအဝဲန့ၣ် ယတၢ်လီၢ်န့ၣ်ပှဲၤမ့ၢ်နီၤ, ယ add က့ၤတန့ၢ်လၢၤဘၣ်မ့ၢ်နီၤ. အဃိသတးန့ၣ် ယဃ့ဝံသးစူၤသုနီၤ, သုဝဲလၢအဝဲန့ၣ် မ့ၢ်တအိၣ်ဒံးလၢယ Facebook ပူၤသ့ၣ်တဖၣ်မ့ၢ်နီၤ, ဘၣ်မနုၤဃိလဲၣ် ယ add သုတန့ၢ်လၢၤဘၣ် ကဲဝဲဒၣ်ပှဲၤထီၣ် 5000 လံဒီး ယတ့ထီၣ်ယ Facebook အဂၤတခါနီၤ အဝဲန့ၣ်နီၢ်မုၢ်မုၢ်န့ၣ် အကဲယၤလီၤ. ဘၣ်မနုၤဃိလဲၣ်နီၤ ကဲဝဲဒၣ်ပှၤဆှၢန့ၢ်အ message တနံၤတနံၤန့ၣ် ယတကးကီၢ်ဘၣ် အိၣ်ညါလၢအဆံတဖၣ်အဆံနီၤ ဒီးတဘျီတခီၣ်န့ၣ် တၢ်ဂ့ၢ်အရ့ဒိၣ်ဘၣ်ဖုနီၤ ဂ့ၢ်ဂီၢ်အူသ့ၣ်မ့ၢ်တၢ်ရ့ဒိၣ်လၢပှၤမ့ၢ်တဲယၤအီၤန့ၣ်န့ၣ် ယတထံၣ်ဘၣ်န့ၣ် အလီၤဘၢအါတလၢအီၤန့ၣ် ဘၣ်ဘျီခီ ယခိၣ်သၣ်ခံဆါယံၤန့ၣ် ယကွၢ်လီၤတမုာ်လၢၤက့ဘၣ်န့ၣ် ယကၢၢ်ယလီၤယၤနာ်က့ ဘျီဒ်န့ၣ် အလီၤမၢ်ကွံာ် အဃိသတးန့ၣ် ယက့ၤတ့ထီၣ် Facebook ဖျၢၣ်န့ၣ် ယဖၢနုာ်ဝဲဒၣ်ဒ်သိးယဒီပုၢ်ဝဲၢ်ဒီးယဟံၣ်ဖိဃီဖိမ့ၢ်နီၤ ဘၣ်မနုၤဃိလဲၣ် အဝဲသ့ၣ်မ့ၢ်လိၣ်ဘၣ်တၢ်ဂ့ၢ်ဂီၢ်အူအဒိ 90000 လီၤနီၤ မ့ၢ်ဘၣ်လဲၤတၢ်ဆါဟံၣ်အကါ အိၣ်တ့ၢ်အကါ လီၤတဲာ်လၢတြီၢ်ပူၤဒီး မ့ၢ်ကိးယၤန့ၣ် မ့ၢ်တထံၣ်ဘၣ်န့ၣ်မ့ၢ်နီၤ ကကဲထီၣ်တၢ်ကီတၢ်ခဲမ့ၢ်နီၤ အဃိသတးန့ၣ် ယဘၣ်မၤဒ်လဲၣ် ယတသ့ၣ်ညါဘၣ်နီၤ ယ Facebook န့ၣ် 5000 ပှဲၤလံ အဃိသတးန့ၣ် အဝဲန့ၣ် လၢခံမးနီၤ အဝဲန့ၣ် ယကၠိမ့ၢ်ပျၢ်မးန့ၣ် ယက delete ကွံာ်အါထီၣ်ကဒီးပှၤတနီၤနီၤလၢယတသ့ၣ်ညါ ယ delete ကွံာ်ပှၤဒီဒူၣ်လံနီၤ မ့ၢ်ဘၣ်တဲန့ၣ် အဃိသတးန့ၣ် ဃ့ကညးဘၣ်သုမ့ၢ်နီၤ OK နီၤ အဝဲန့ၣ် ယဘၣ်မၤလံာ်အိၣ်ဒီဒူၣ်ဒံးနီၤ နၤလၢအဂ့ၤကိးဂၤဒဲးလီၤနီၤ တဲဒၣ်ဆူၣ်တဲဒၣ်အါဒီး အဝဲန့ၣ် ထွံၣ်အီၤတလၢာ်လၢၤဘၣ်နီၤ တၢ်အ့ sorry တဲဒၣ် တၢ်အ့အါထွံၣ်အီၤတလၢာ်ဘၣ် ယအဲၣ်ဒိးစံးတၢ်န့ၣ်နီၤ ခဲကသုကတဲလၢယကိး တၢ်အ့အါထွံၣ်အီၤတလၢာ်ဘၣ် ယအဲၣ်ဒိးတဲဒ်န့ၣ်နီၤ အဃိသတးန့ၣ် နၤလၢအဂ့ၤကိးဂၤဒဲးနီၤ သုမ့ၢ်ဒိကနၣ်ဒၣ်တၢ်ကစီၣ်လၢ ကီၢ်သူလ့ၤ Today န့ၣ်နီၤ မ့ၢ်ဂ့ၤ ဒီးလၢ Daily Karen News လၢအမဲရကၤ အဝဲန့ၣ်လၢ YouTube channel မ့ၢ်ဂ့ၤ သးပ့ၤနီၣ် subscribe လၢ video ဖီလာ်တဂ့ၤ ဟ့ၣ်ယၤ thumbs up ဒီးကွဲးလီၤစ့ၢ်ကီးဝဲဒၣ် comment န့ၣ်တက့ၢ်နီၤ နၤလၢအဂ့ၤကိးဂၤဒဲးနီၤ thanks everyone နီၤ တၢ်ဘျုးကိးဂၤဒဲးလီၤနီၤ တၢ်ဘျုးကိးဂၤဒဲး.